ကဲနီၤ, ဂီၤနံၤဟါနၤလၢအဂ့ၤ, ပှၤဟဲဒိကနၣ်တၢ်ဖိကိးဒံနီၢ်ဂၤဒဲးနီၤ. ဒီးတနံၤအံၤန့ၣ်နီၤ ပတိၢ်လိာ်သးကဒီးဒီး KL Karen Good Story ကဒီးလံနီၤ. အဃိန့ၣ် ယဟဲတဘျီယၤန့ၣ်နီၤ ယကတဲန့ၢ်က့ၤဝဲဒၣ်သု သရၣ်တၢ်အူတၢ်ပီဒီးမိၤဆိပိာ်လိာ်သးခံန့ၣ် part 3 နီၤ. အဃိန့ၣ်ဒုး ခိးကနၣ်ကွၢ်သုနီၤ မ့ၢ်တၢ်ကမၤကဒီးအသးဒ်လဲၣ်နီၤ. အဃိန့ၣ် တချုးလၢယကလဲၤလၢယတၢ်လၢပျၢၤဒံးဘၣ်န့ၣ်နီၤ, ပှၤကညီလၢဟဲဒိကနၣ်ဝဲဒၣ် ယတၢ်လၢပျၢၤအသီမ့ၢ်အိၣ်ဒီးလၢတ subscribe ဘၣ်ဒံးဝဲသ့ၣ်တဖၣ်န့ၣ်နီၤ, အဟ့ၣ်ဂံၢ်ဘါစၢၤလၢ subscribe ယံနီၤ. ဒီးတကးဒံးဘၣ်မ့ၢ် တကးဒံးဘၣ်န့ၣ်နီၤ ဖဲ subscribe ကပၤန့ၣ် အိၣ်ဝဲဒၣ်ဒီးဒွဲလၢဖိတဖျၢၣ်နီၤ. အဃိန့ၣ် သုမ့ၢ်ဆီၣ်လီၤဒွဲလၢဖိတဖျၢၣ်န့ၣ်နီၤ အမ့ၢ်ဖျါထီၣ်လၢ အမ့ၢ်ဖျါထီၣ်လၢ all န့ၣ်နီၤ သုဆီၣ်လီၤလၢ all ဝံၤဒီး အကဲဝဲဒၣ် ယမ့ၢ်ပာ်လီၤဝဲဒၣ်တၢ်လၢပျၢၤတယုၢ်ဂ့ၤတယုၢ်ဂ့ၤန့ၣ် ကဲဝဲဒၣ် အလဲၤတုၤလၢသုအိၣ်တဘျီဃီလီၤဒီး သုထံၣ်တဘျီဃီလီၤနီၤ. အဃိန့ၣ် တလဲၤကပာ်ဝဲဒၣ်သုနီတဘျီဘၣ်နီၤ. အဃိန့ၣ်ဒုး ဒ်လဲၣ်ဒ်လဲၣ်ဂ့ၤဒုး ပတတဲအါတဲစှၤလၢၤဘၣ်နီၤ, တဲသ့ဒၣ်အံၤထီၣ်ဘးယါတမံးနံးဘျဲၣ်အီၤဒီး အဃိန့ၣ်ဒုး ယကလဲၤလၢ သရၣ်တၢ်အူတၢ်ပီဒီးမိၤဆိပိာ်လိာ်သးခံအဂ့ၢ်လီၤနီၤ. ဒီးဖဲမဟါကန့ၣ်နီၤ ယတဲဝဲဒၣ်တုၤဝဲဒၣ်ဖဲ ကၠီၤကွံဒီးကိနိန့ၣ် အဝဲဒၣ်မံတ့ၢ်ဝဲဒၣ်လၢပှၢ်တပှၢ်န့ၣ်အပူၤဒီး မၤသံဝဲဒၣ်တၢ်နါဖးဒိၣ်ခံဒုန့ၣ်မ့ၢ်ဧါနီၤ. အဃိန့ၣ်နီၤ တၢ်တဲဝဲဒၣ် ကၠီၤကွံဒီးကိနိန့ၣ်နီၤ အဝဲသ့ၣ်န့ၣ်မံဝဲဒၣ်ဖဲ ပမ့ၢ်တဲတၢ်ကတိၤလၢနီၤ အဝဲဒၣ်မံဝဲဒၣ်ဖဲ ပှၢ်တပှၢ်န့ၣ်ပူၤနီၤ. မံဝဲဒၣ်ဘီဒုး ပှၢ်မုၢ်ဆ့ၣ်ထီၣ်န့ၣ် အဝဲသ့ၣ်ခံဂၤန့ၣ် ပာ်လီၤသးလၢအါ တနံၤညါဒုး ဘၣ်ဆဲးလဲၤကဒီးလီၤနီၤ. အဝဲဒၣ် မံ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 ဘီဒုး မုၢ်ဝါထီၣ်ဝံၤဒီး ပှၢ်နီၤ ဆီမံၤအိၣ်အိၣ်သီလီၤနီၤ. ဆီမံၤအိၣ်သီဘီဒုး အဝဲသ့ၣ်ခံဂၤန့ၣ် ပှၢ်နီၣ်အသးအံၤလီၤဒီး နီၣ်အသးဘီဒုး ဘၣ်ဖဲန့ၣ်မုၢ်ဝါထီၣ်လံနီၤ. မုၢ်ဝါထီၣ်ဝံၤ အဝဲသ့ၣ်ခံဂၤန့ၣ် ဟံးထီၣ်ဝဲဒၣ်ကျိတဂၤတခိၣ်ဘီစံၣ်လီၤနီၤ. စံၣ်လီၤဝံၤဒီး ပှၢ်စံၣ်လီၤဝံၤဒီး အီဝဲဒၣ်ထံကမျၢၢ်တကမျၢၢ်န့ၣ်နီၤ. အီဝဲဒၣ်ထံတကမျၢၢ်တကမျၢၢ်န့ၣ် ကကနးနးဂ့ၤဘီဒုး အဝဲသ့ၣ်ခံဂၤန့ၣ် အီၣ်ဒီးတၢ်ညၣ်လၢအဝဲသ့ၣ် ဖဲမဟါတနံၤခံနံၤန့ၣ် အဝဲသ့ၣ်ခးအီၣ်ဝဲဒၣ်ထိၣ်ဖိလံၤဖိသ့ၣ်တဖၣ်ဒီး ကလဲၤကၠီၤအီၣ်ဝဲအဂီၢ်န့ၣ်နီၤ. ဖဲအဝဲသ့ၣ်ဂဲၤဆၢထၢၣ်ဘီအီၣ်ဝဲဒၣ် တၢ်အီၣ်တၢ်အီဖဲန့ၣ်တစဲးတမှဲမးနီၤ. ဒ်သိးလၢမ့ၤဖိထံဖိဒီး အဝဲသ့ၣ်န့ၣ် ဟဲကၠီၤဝဲဒၣ်တစဲးတမှဲလီၤ. အဃိန့ၣ် အဝဲဒွးဒၣ်လၢ အဝဲ ကၠီၤကိနိမး အဝဲဒၣ်န့ၣ် ဟဲကၠီၤဝဲဒၣ်ဒီးဟုဘ့ၣ်ဟုသးအံၤလီၤနီၤ. ဘၣ်ဆၣ်နာ်က့ဒီး အဝဲကၠီၤဝဲဒၣ်တစဲးလီၤအဃိန့ၣ် အဝဲဒၣ်ပာ်လီၤသးလၢတဖီအီၣ်ဒံးဒီးဘၣ်. အဃိန့ၣ် ကဖီဝဲဒၣ်လၢမ့ၢ်လဲၤဝဲဒၣ်လၢဆူမဲာ်ညါတတီၤယါန့ၣ်မး. အဃိန့ၣ် အဝဲအီၣ်ဝဲဒၣ် ထိးမံၤညၣ်လၢခးဝဲဒၣ်ဖဲမဟါ တနံၤခံနံၤခါန့ၣ်နီၤ. အီၣ်ဝဲဒၣ်ဝံၤဝံၤပှၢ်နီၤ အဝဲသ့ၣ်ခံဂၤန့ၣ် အီထံအီနိဒၢအီထံဒၢအီနိဝံၤဒီးပှၢ် အိၣ်ဘှံးအိၣ်သါတတီၤဖိဝံၤဒီး ကၠီၤကွံဒီးကိနိန့ၣ် ပာ်လီၤသးလၢပှၢ်ကဆဲးလဲၤကဒီးလီၤနီၤ. ကဆဲးလဲၤကဒီးဒၣ် ကစၢၢ်လၢ ဒ်သိးပှၢ်လၢပှၢ်အဂၤတပှၢ်မး မ့ၢ်တၢ်ကမၤသးယဲလဲၣ်မး. အဃိန့ၣ် တၢ်တဲဝဲဒၣ်နီၤ အဝဲသ့ၣ်ခံဂၤန့ၣ်လဲၤနီၤ လဲၤလဲၤလဲၤပှၢ် လဲၤဝဲဒၣ်ဖဲပှၢ်တပှၢ်ဖဲ တၢ်နါမုၢ်ပှၢ်ခံဒုန့ၣ် ခိးဝဲဒၣ်ပှၢ်တပှၢ်န့ၣ်ဒုးပှၢ်နီၤ တၢ်ကီတၢ်ခဲတဘၣ်နီတမံၤလၢၤဘၣ်နီၤ. တကးဒံးဘၣ်န့ၣ် ထိၣ်ဖိလံၤဖိသ့ၣ်တဖၣ်န့ၣ် ပှၢ် စံၣ်လိာ်ကွဲဧါနီၤ. တကးဒံးဘၣ်န့ၣ် စံၣ်ဝံၤစံၣ်ဝီၤပှၢ် ပ့ၢ်လၢန့ၣ်ဒုလၢန့ၣ်ဒုနီၤ. ဖဲန့ၣ်ဝံၤအဝဲသ့ၣ်ခံဂၤန့ၣ် ကွၢ်တၢ်မုာ်ဘၣ်ဂ့ၤမး ဘၣ်ဆၣ်က့အဝဲသ့ၣ်န့ၣ် တခးဝဲဒၣ်ဘၣ်နီၤ. ခးဝဲဒၣ်ဖဲအီၣ်လၢအီၣ်လၢလီၤနီၤ. အဝဲသ့ၣ်န့ၣ် လၢဒၣ်မ့ၢ်ခးအါမ့ၢ်ခးဂီၤသ့ၣ်န့ၣ် တမ့ၢ်လၢအီၣ်ကလၢၤဘၣ်မး. အဃိန့ၣ် အဝဲခးဝဲဒၣ်လၢအီၣ်လၢအီၣ်လၢလီၤ. ဖဲအဝဲသ့ၣ်ခံဂၤန့ၣ် ပိာ်ထီၣ်ချ့ဝံၤလဲၤလီၤဝဲဒၣ်လၢ ကစၢၢ်လၢလးခီတပၤ ဒ်သိးလၢပှၢ်လၢလးခီတပၤန့ၣ်နီၤ. အဝဲဒၣ်လဲၤမ့ၢ်လဲၤ လဲၤမ့ၢ်လဲၤနီၤ. လဲၤလဲၤလဲၤဝံၤပှၢ်နီၤ ပမ့ၢ်တဲတၢ်ကတိၤလၢာ်န့ၣ်နီၤ အဝဲသ့ၣ်ခံဂၤန့ၣ် လဲၤဝံၤဒီးပှၢ်တလၢထီၣ်ယီၤပှၢ်တပှၢ်န့ၣ်ယ့ၢ်လီၤနီၤ. ပမ့ၢ်တဲတၢ်ကတိၤလၢာ်န့ၣ် ဘူးကတလၢထီၣ်ဝဲဒၣ်ပှၢ်တပှၢ်နီၤ. ဖဲန့ၣ် အဘၢၣ်စၢၤန့ၣ် အိၣ်ဝဲဒၣ်ဒီးထံကျိတဘိနီၤ. တၢ်တဲဝဲဒၣ် အဘၢၣ်စၢၤန့ၣ်အိၣ်ဝဲဒၣ်ဒီးထံကျိတဘိဝံၤပှၢ် အဝဲသ့ၣ်ခံဂၤန့ၣ် ဟးတၢ်န့ၣ် ဒီမုၢ်ထူၣ်ယ့ၢ်လံဒီး ပမ့ၢ်တဲ အထံအနိသ့ၣ်လၢာ်လံဝံၤဒီး အဝဲသ့ၣ်ခံဂၤန့ၣ် ပာ်လီၤသးလၢ ကအိၣ်ဘှံးအိၣ်သါဖဲထံကျိကၢၢ်နံၤဝဲတက့ၢ်နီၤ. ဖဲအဝဲသ့ၣ်ခံဂၤန့ၣ် တဲသကိးတၢ်ယဲန့ၣ်မး. ဖဲန့ၣ်ဝံၤဆၢကတီၢ်န့ၣ်နီၤ ဖဲအဝဲသ့ၣ်အိၣ်ဘှံးအိၣ်သါ ဒၢအီထံဒၢအီနိဒီးကအီၣ်ဒီးတၢ်အီၣ်တၢ်အီတစဲးတမှဲၤခါန့ၣ်နီၤ အဝဲနၢ်ဟူဝဲဒၣ်လၢပှၤကညီဟဲစံၣ်သီၣ်တဂၤနီၤ. ပှၤကညီဟဲစံၣ်သီၣ်တဂၤဒီး ဖဲန့ၣ်ဝံၤဒီး ကၠီၤကွံဒီးကိနိန့ၣ် အဝဲဒၣ်ဖီၣ်ထီၣ်ဝဲဒၣ်ကျိချံ ချံတံၢ်လီၤနီၤ. မ့မ့ၢ်လၢကၠီၤကွံတဂၤန့ၣ်ဒီး အထၢၣ်ဖျၢၣ်န့ၣ်ဒီး ဝံဃး special လီၤနီၤ. ထၢၣ်ဖျၢၣ်န့ၣ်ဒီး ကိးပူၤဒီးအိၣ်ဒီးတၢ်အူတၢ်ပီမးလၢအဖုသိၣ်လိအီၤမၤလိအီၤ လၢနမ့ၢ်ထံၣ်တၢ်ဝံတၢ်နါတၢ်ဝံတၢ်ကလၤလၢနမၤတန့ၢ်လၢၤဘၣ်န့ၣ် နဘၣ်သူကန့ၢ်ကန့ၢ်နီၤ. အဃိန့ၣ် အဝဲဒၣ် ထၢၣ်ဖျၢၣ်န့ၣ်ဒီးအိၣ်လၢအလိၤ special လီၤ. ဖဲန့ၣ်ဝံၤ အဝဲနၢ်ဟူဝဲဒၣ်လၢပှၤကညီဟဲစံၣ်သီၣ်ဒီး ပှၤကညီဟဲစံၣ်သီၣ် ဖဲန့ၣ်ဝံၤဒီး အဝဲသ့ၣ်ခံဂၤန့ၣ် ထုးထီၣ်မၤယါကျိ ပှၤဝဲနဲၣ်ဝဲဒၣ်လိၤလိၤဒီးပှၤကညီဟဲစံၣ်သီၣ်န့ၣ်နီၤ. ဖဲန့ၣ်ဝံၤဒီး ပမ့ၢ်တဲလၢပှၤကညီဟဲစံၣ်သီၣ်န့ၣ်နီၤ ဟဲစံၣ်ဟဲစံၣ်ဝံၤ ပှၤကညီတဂၤန့ၣ်သ့ၣ်ပှၢ် အချၢဃံန့ၣ်ဝံဒီးကျိအံၤလီၤနီၤ. ဖဲန့ၣ်ဝံၤဒီး ကၠီၤကိနိန့ၣ် တဲဘၣ်ဒၣ် နကဲမတၤလဲၣ်, နမ့ၢ်ကဲတၢ်ယိၤတၢ်ပျဲၤတၢ်ဝံတၢ်နါဒီး သးကခးနၤလီၤ. ဖဲန့ၣ်ဝံၤဒီး လၢပှၤကညီဟဲစံၣ်သီၣ်န့ၣ် တဲဒၣ် အါ တဘၣ်ခးသးတဂ့ၤ, သးဝဲဒၣ်အံၤ သးကဲပှၤကညီအံၤလီၤ. သးဟးဃုဝဲဒၣ် သးဟဲလၢပှၢ်တပှၢ်အပူၤန့ၣ် ပမ့ၢ်တဲဖးအံၤလံ သးဟးဃုကျဲန့ၣ် သးဟးဃု တဘၣ်ဘၣ် သးဟးတိၢ်ဒီးပှၢ်တၢ်ဝံတၢ်နါတဒုဝံၤတဒု တဒုဝံၤတဒု လီၤပျံၤလီၤဖုးရၤမးနီၤ. အဃိန့ၣ် သးက တၢ်ထံၣ်ဝဲဒၣ်ဘီၣ်သိၣ်ဒုဒီး တၢ်ခးဝဲဒၣ်တၢ်ဒီး တၢ်ဟဲက့ၤစံၣ်လီၤဝဲဒၣ်ဖဲအံၤမး. အဃိန့ၣ် တၢ်ဟဲလူၤက့ၤအီၤလီၤ. ဖဲန့ၣ်ဝံၤဒီး ပှ့ၤ ကၠီၤကူနူဒီးကၠီၤကွံန့ၣ်တဲ မ့ၢ်ယၤနကဲပှၤကူပှၤကညီလီၤတံၢ်ယၤ. ဖဲအီၤတဲတၢ်ကဲပှၤကူပှၤကညီလီၤတံၢ်လီၤ. သးဝဲဒၣ်ပှၤကိးသးလၢ မုဆိမုၢ်ယုၢ် မုဆိမုၢ်ယုၢ်နီၤ. သးဝဲဒၣ်အံၤ သးအိၣ်သဝီလၢမုၢ်နုာ်တကပၤအီၤ သးဟဲထီၣ်ခးအီၣ်ဒၣ်လၢမုၢ်ထီၣ်ပှၢ်တပှၢ်အံၤအီၤ. ဖဲနီၤ မ့ၢ်ယၤဖဲန့ၣ်ဝံၤဒီး အဝဲတဲဒၣ် အဝဲဒၣ်ဟဲဃီၤဝဲဒၣ်ဘူးထီၣ်ဘူးထီၣ်ဘၣ်ဒီးကွၢ် ကၠီၤကွံန့ၣ်ကွၢ်ဒၣ် ခွါတၢ်တတူၢ်ဘၣ်မး တၢ်လီၤတိၢ်လီၤဆီနီတမံၤဝဲ သးဆိကမိၣ်တကဲပှၤကညီလၢသ့နီၤ. ဖဲန့ၣ်ဝံၤဒီး အဝဲ ကူနူန့ၣ် ဖီၣ်ကွၢ်ဝဲဒၣ် ကၠီၤမုၢ်ယုၢ် ကၠီၤမုၢ်ယုၢ်အခိၣ်အခံကကနၤနၤဝဲတဲဒၣ်အါ ကနၤ သးဆိကမိၣ်လၢနကဲတၢ်ဝံတၢ်နါ မ့ၢ်ကဲတၢ်ဝံတၢ်နါန့ၣ် သးခးနၤ သးဘူၣ်ခးနၤလိၣ်က့လီၤ. ဒီးဖဲန့ၣ်ဝံၤဒီး ကၠီၤကူနူန့ၣ် ကဒၣ် ဒီးခွါမုၢ်ယုၢ် ဒီးနဟဲဃုခးအီၣ်တၢ်မၤတၢ်တဂၤလၢ်. ဖဲဝံၤကၠီၤမုၢ်ယုၢ်န့ၣ်တဲဒၣ်အါတမ့ၢ်ဘၣ်နီၤ, တဟဲဃုခးအီၣ်တၢ်ဒီး သးသကိးခံဂၤဒီးသးပၢ်, ဘၣ်ဆၣ်န့ၣ်က့ အတၢ်သံတ့ၢ်ဖဲပှၢ်တပှၢ်အံၤပူၤလံနီၤ. အဃိန့ၣ် သးပၢ်တဲပၠးသးလၢသးမံမီၢ်ဝဲဒၣ်လၢ ဒ်သိး ပှၤကဘၣ်ပာ်တ့ၢ်ဝဲဒၣ်ပှၤသးသမူဖဲအံၤနီၤ, ဒ်သိးပှၤက့ၤထီၣ်န့ၢ်ဝဲဒၣ်တဂၤလီၤ. ဖဲအီၤမ့မ့ၢ်လၢ ဖဲန့ၣ်ဝံၤဒီး မ့မ့ၢ်လၢ ကၠီၤကွံန့ၣ်တဲဒၣ်အခွါ ဒီးဒ်လဲၣ်ဒ်လဲၣ်ဂ့ၤဒီး ပိာ်ပခံသ့နီၤ. ဖဲန့ၣ်ဝံၤဒီး မ့တမ့ၢ်အီၤဒီး နကက့ၤထီၣ်ဧါ, နက့ၤဃုကျဲလၢနကက့ၤထီၣ်ဧါနီၤ. ဖဲန့ၣ်ဝံၤဒီး ကၠီၤမုၢ်ယုၢ်န့ၣ်တဲ အါ မ့ၢ်က့ၤဒ်ဘျုးတအိၣ်လၢၤလဲၣ်, သးမိၢ်သးပၢ်သံကၠီလံ, သးမိၢ်သးပၢ်တအိၣ်တ့ၢ်သးတဂၤလီၤဒီး တၢ်ကပိာ်ယီၤသုခံ ထံၣ်မ့ၢ်သုဆိကမိၣ်ယၤလဲၣ်. ဖဲန့ၣ်ဝံၤကၠီၤမုၢ်ယုၢ်တဲဒၣ်အခွါ နမ့ၢ်ပိာ်ပခံဒီး ကူၣ်ညါထီၣ်တစဲးသ့နီၤ, ဒီးနၤသ့ၣ် နကဲမိၤဆိယ့ၢ်လီၤမ့ၢ်ဧါ. ဖဲန့ၣ်ဝံၤဒီး ကၠီၤမုၢ်ယုၢ်တဲသးကဲမိၤဆိလီၤမး. အဃိန့ၣ်ဒီး အဝဲသ့ၣ်ခံဂၤန့ၣ်တဲ ကၠီၤကူနူန့ၣ်တဲဒီးခွါ ဟဲအီၣ်တၢ်အီၣ်တၢ်လ့သ့နီၤ. ဖဲန့ၣ်ဝံၤဒီး မ့မ့ၢ်လၢမုၢ်ယုၢ်အီၤတဲဒၣ် အသးအိၣ်ဝံၤလံအခွါ သးအိၣ်ဝံၤတတီၤဖိဒီး သးထံၣ်ဘီၣ်သိၣ်ဒီး သးခးန့ၢ်ဝဲဒၣ်ဘီၣ်သိၣ်ဒုဒီး ဘီၣ်သိၣ်ဒုအတၢ်ဟဲက့ၤစံၣ်လီၤဖဲမ့ၢ်ထံၣ်ဘၣ်ခွါ. ဒီးအဝဲတဲဒၣ်အထံၣ်ဘၣ်ဒီးခွါ, ဘၣ်သ့ၣ်ဒု ဘီၣ်သိၣ်ဒုကဘၣ်အိၣ်ဒံးထီၣ်ဖဲတဒုဒု, ဘီၣ်သိၣ်ဒု လၢဖဲမနၤကလံအတၢ်ဟဲဂဲၤသးန့ၣ် သးခးတန့ၢ်ဘၣ်နီၤ. ဖဲန့ၣ်အီၤကန့ၣ်ခွါ ပဆိကမိၣ်လၢပှၢ်တပှၢ်အံၤတၢ်လၢာ်လံဒီးတၢ်အိၣ်ဒံးဧါ. အဃိန့ၣ်ဒ်လဲၣ်ဒ်လဲၣ်ဒီး ကၠီၤကွံန့ၣ်တဲဘၣ်ဝဲဒၣ်အဝဲသ့ၣ်ခံဂၤတဲ ဒ်လဲၣ်ဒ်လဲၣ်ဒီး ဘီၣ်သိၣ်ဒုန့ၣ်ဒီး ပကဘၣ်မၤတုၤလၢန့ၣ်လီၤ. ပမၤမ့ၢ်တန့ၢ်ဘၣ်ဒီးတညီဘၣ်နီၤ. ပမၤမ့ၢ်တန့ၢ်ဘၣ်ဒီး ခဲကဒီး ပှၤဒူဖိသဝီဖိလၢခံလၢလာ်မ့ၢ်ဟဲဒီး ဆၣ်ဖိကီၢ်ဖိသ့ၣ်ဧါနီၤ ကသံအါထီၣ်တကးဒံးဘၣ်န့ၣ် ပှၤဒူဖိသဝီဖိမ့ၢ်ဟဲလၢခံလၢလာ်ဝံၤဒီး တၢ်ကီတၢ်ခဲကဘၣ်ဝဲဒၣ်အဝဲသ့ၣ်. ဖဲအီၤ မ့မ့ၢ်ကန့ၣ်ကန့ၣ်သု အဝဲသ့ၣ်ခံဂၤန့ၣ်ပှၢ်နီၤ. အဝဲသ့ၣ်ခံဂၤန့ၣ် အိၣ်တၢ်တနံၤန့ၣ် အဝဲသ့ၣ်ခံဂၤန့ၣ် ပာ်လီၤသးတဆဲးလဲၤလၢၤဘၣ်နီၤ. အဝဲသ့ၣ်န့ၣ် ဟးဃုကျီဝဲဒၣ်သ့ၣ် ဟးဃုကျီဝဲဒၣ်ဝၣ်ဝဲပာ် ဟးဃုဝဲဒၣ်သ့ၣ်လၢကလဲၤတ့ထီၣ်ဝဲဒၣ်ဒဲနီၤ. ဖဲန့ၣ်ဝံၤမုၢ်ဒုးအိၣ်ဒံးဖးထီယါ အဝဲသ့ၣ်ခံဂၤန့ၣ် သၢဂၤန့ၣ်ဝံၤ အဝဲသ့ၣ်ခံဂၤသၢဂၤန့ၣ် တဲသကိးတၢ်ယၢ်ဘၣ်ယၢ်ဘၣ်ဝံၤဒီး အဝဲသ့ၣ်ခံဂၤန့ၣ် သၢဂၤလဲၤကျီဝဲဒၣ် သ့ၣ်မုၣ်ဃိဝၣ်ဘီဒုးတကးဒံးဘၣ်န့ၣ် အဝဲသ့ၣ်လဲၤကျီဝဲဒၣ် ဝၣ်ဒီးသ့ၣ်မုၣ်သ့ၣ်တဖၣ်လၢကလဲၤတ့ထီၣ်ဝဲဒၣ်ဒဲလၢသ့ၣ်ခံနီၤ. ကျီဝဲဒၣ်ဝံၤဝံၤဒီးပှၢ်နီၤ အဝဲသ့ၣ်သၢဂၤန့ၣ် ဟးဃုဝဲဒၣ် သ့ၣ်လၢတထီၣ်ဘၣ်တဖုဘၣ်ဖဲ ဆၣ်ဖိကီၢ်ဖိဖီၣ်ဝဲတတုၤ ထီၣ်ဝဲတတုၤ ကန့ၣ်မး. ဖဲန့ၣ်ဝံၤသ့ၣ်တခူၣ်န့ၣ် ဖးထီယါအံၤ အဝဲလဲၤဃုဝဲသ့ၣ်တခူၣ်န့ၣ်ဝံၤ ပာ်လီၤသးလၢကလဲၤတ့ထီၣ်ဝဲဒၣ်ဒဲလီၤနီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ အဝဲသ့ၣ်န့ၣ် အဝဲသ့ၣ်သၢဂၤန့ၣ် လဲၤထီၣ်ဒၣ်လၢသ့ၣ်ခံဝံၤ တ့ထီၣ်ဝဲဒၣ်ဒဲနီၤ. တ့ထီၣ်ဝဲဒၣ်ဒဲကျၢၤမုၢ်တူၢ်လီၤလၢသၢဂၤအဂီၢ်မး. တ့ထီၣ်ဒဲဝံၤဒီး ဒွးဒၣ်ကဆဲးခီခးဝဲဒၣ်ဘီၣ်သိၣ်ဒုန့ၣ်နီၤ. ဖဲန့ၣ်ဝံၤဒီး ကၠီၤကွံန့ၣ် စံးဝဲဒၣ် ကၠီၤမုၢ်ယုၢ်န့ၣ် တဲဒၣ်ဒီး မိၤဆိမုၣ် ဒီးဖဲနတဲဘီၣ်သိၣ်ဒုန့ၣ် နခးဘၣ်အီၤန့ၣ် ဘၣ်ဒိဖဲလဲၣ်တီၤလီၤ. တဲအဘီၣ်သိၣ်ဒုန့ၣ် သးခးဘၣ်ဒိအခီၣ် အတၢ်ဟဲက့ၤစံၣ်လီၤဖဲဒီး တၢ်လီၤမၢ်ဒ်တၢ်တကျၢၤဒီး တၢ်ဟဲက့ၤပိာ်အခီၣ်လီၤဒီး တၢ်လီၤမၢ်တီတီဖဲထံကျိကၢၢ်နံၤဝံၤ တၢ်ဆိကမိၣ်ဒီးတၢ်ကဘၣ်အိၣ်လီၤ. အဃိန့ၣ်ဒ်လဲၣ်ဒ်လဲၣ်ဒီး ပကဘၣ်ခီခးလီၤ. ဖဲန့ၣ်ဝံၤဒီး တၢ်တဲဝဲဒၣ်လၢ ကၠီၤမိၤဆိမုၢ်ယုၢ်အီၤဒီး ပမ့ၢ်တဲမိၤဆိမုၢ်ယုၢ်န့ၣ် အဝဲဒၣ်ကျၢၤဝဲဒၣ်တၢ်အူတၢ်ပီအံၤလီၤနီၤ. တၢ်နမ့ၢ်ကဲမိၤဆိန့ၣ်လီၤဂာ် နမ့ၢ်ကျၢၤဝဲဒၣ်ဒီးတၢ်အူတၢ်ပီန့ၣ် ကိညါတစဲးမး ပမ့ၢ်တဲလၢတၢ်ကတိၤလၢာ်န့ၣ်. ဖဲန့ၣ်ဝံၤဒီး နာ်က့အဝဲကျၢၤဝဲဒၣ်တၢ်အူတၢ်ပီန့ၣ် ပမ့ၢ်တဲတၢ်ကတိၤလၢာ်န့ၣ် ကျၢၤဝဲဒၣ်ဆံန့ၢ်ဒံးကၠီၤကွံတစဲးနီၤ. မ့မ့ၢ်လၢကၠီၤကွံန့ၣ် ဒၣ်အဖုမၤလိအီၤခဲလၢာ်ကစ့ဒီး ကယဲၢ်မ့ၢ်တၢ်အူတၢ်ပီသ့ၣ်တဖၣ်န့ၣ် ဖုမၤလိအီၤခဲလၢာ်ကစ့လီၤ. အဃိန့ၣ် တၢ်တဲဝဲဒၣ်အဝဲသ့ၣ်ခံဂၤန့ၣ် အိၣ်ဝဲဒၣ်ဖဲန့ၣ်ဝံၤဒီး တချုးလၢမုၢ်ဟါလီၤဒံးဘၣ်န့ၣ် ဒ်သိး ဃုအီၣ်ဝဲဒၣ်ညၣ်လၢထံကျိပူၤသ့ၣ်ယါသ့နီၤ. ဃုအီၣ်ဝဲဒၣ်ညၣ်ဝံၤဘီ အီၣ်ဝဲဒၣ်ညၣ်ဝံၤ ကကနနၤဂ့ၤဘီဒီး ပှၢ် တချုးလၢမုၢ်ဟါလီၤဒံးဘၣ်န့ၣ် အဝဲသ့ၣ်ဟံးန့ၢ်ဝဲဒၣ်ဝၣ်ပီၤတဂၤတပီၤနီၤ. ဒ်သိးလၢမုၢ်မ့ၢ်နၤခီန့ၣ် မ့ၢ်အဲၣ်ဒိးဆံၣ်ဆါဝဲဆံၣ်ဆါလီၤဝဲဒၣ်လၢဝၣ်ပီၤ မ့ၢ်အဲၣ်ဒိးထီၣ်တၢ်လီၢ်သ့ၣ်ထီၣ်လၢဝၣ်ပီၤပူၤလီၤနီၤ. ခီဖျိလၢမုၢ်ဟါတၢ်ခံးန့ၣ် အဝဲသ့ၣ်န့ၣ်ပာ်လီၤသးလၢ မုၢ်မ့ၢ်ဟါတၢ်ခံးဝဲန့ၣ် တစံၣ်လီၤလၢကီၤလီၤဒ့လၢၤဘၣ်နီၤ. တၢ်လၢနကဲမိၤဆိန့ၣ် နလဲၤမံလၢပှၢ်ဒိၣ်ပှၢ်ယိာ်မး ပှၢ်လၢပှၤကညီလဲၤတတုၤက့ၤတတုၤတြီဘၣ်ယါန့ၣ် ဆၣ်ဖိကီၢ်ဖိလၢအဒူအဃိအိၣ်အါမးနီၤ. အဃိန့ၣ် မ့မ့ၢ်နၤခီန့ၣ် နသုတဘၣ်စံၣ်လီၤလၢသ့ၣ်ခီၣ်ထံးနီၤ. နမ့ၢ်စံၣ်လီၤသ့ၣ်ခီၣ်ထံးဒီး နဘူၣ်န့ၣ်နကစၢ်အံၤလီၤနီၤ. အဃိန့ၣ် လီၤဂာ်နမ့မ့ၢ်လၢသ့ၣ်ခံန့ၣ် ကိညါတစဲးမး တၢ်ဘၣ်ယိၣ်ဘၣ်ဘှီသ့ၣ်တဖၣ်န့ၣ် အိၣ်စှၤကီတစဲး. အဃိန့ၣ် အဝဲသ့ၣ်ခံဂၤန့ၣ် အဝဲသ့ၣ်ခံဂၤသၢဂၤန့ၣ် ပှၢ်ထီၣ်ဝဲဒၣ်လၢသ့ၣ်ခံန့ၣ် လၢတ့ထီၣ်ဝဲဒၣ်ဒဲအလီၢ်န့ၣ်နီၤ. ထီဒါလၢသ့ၣ်ခံဝံၤဝဲသ့ၣ် ထီၣ်လၢသ့ၣ်ခံဝံၤအိၣ်ဘှ့ၣ်အမါပြူနီၤ, အိၣ်ဘှ့ၣ်ဝံၤ ခးဝဲဒၣ် ဘီၣ်သိၣ်တဒုဃီလၢအဝဲထံၣ်တဒုနီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ, ကၠီၤမုၢ်ယုၢ်န့ၣ်တဲဘၣ်ဒၣ် ကၠီၤကူနူဒီးကၠီၤကွံန့ၣ်တဲဒၣ် အဘီၣ်သိၣ်ဒုဒီး အတၢ်တကဲဒၣ်ဘီၣ်သိၣ်မုၢ်ဆ့ၣ်မုၢ်ဂီၤဘၣ်နီၤ. ဘီၣ်သိၣ်ဒုန့ၣ် ဖဲမနၤကသးမံလၢသ့ၣ်ခံန့ၣ် တဟဲလီၤကဲထီၣ်သးလၢပှၤဒူဖိသဝီဖိ, သးဘူးကစံၣ်လီၤလၢသ့ၣ်ခီၣ်ထံးအီၤလဲၣ်. ဒီးဒ်လဲၣ်ဒ်လဲၣ်ဂ့ၤဒီး ပှၢ် သုတဘၣ် နအီၣ်တရီဘီၣ်သိၣ်ဒု သးဆိကမိၣ်ဒၣ်ကဲဒၣ်ဘီၣ်သိၣ်ဝံၤဘီၣ်သိၣ်နၤသ့နီၤ. အဃိန့ၣ်ဒီး ပကဘၣ်အိၣ်ခိးခး. ဖဲန့ၣ်ဝံၤဒီး တကးဒံးဘၣ်န့ၣ် ပမ့ၢ်ထံၣ်ဒၣ်ပှၤကညီလၢမုၢ်နၤခီမ့ၢ်ဟဲန့ၣ် ခးခဲလၢာ်. ကၠီၤမုၢ်ယုၢ်န့ၣ်တဲဘၣ်ဝဲဒၣ်အဝဲသ့ၣ်ခံဂၤန့ၣ် ကန့ၣ်ဝံၤ အဝဲသ့ၣ်ခံဂၤန့ၣ်တဲ မ့မ့ၢ်ကန့ၣ်ကန့ၣ်သ့. ဖဲန့ၣ်ဝံၤဒီး အဝဲသ့ၣ်န့ၣ်ခိးခးဒၣ်နီၤ. မုၢ်ဒ့ဟးဒီးတၢ်ဒ့ဘှ့ၣ်လီၤ. မုၢ်ဒ့ဟးဒီးတၢ်ဒ့ဘှ့ၣ်လီၤပှံၢ်. ကၠီၤကွံဒုးတူၢ်ဘၣ်ဒၣ်တၢ်လီၤဆီတဲဒၣ်အခွါ, တၢ်တူၢ်ဘၣ်ဒီးတၢ်ကကဲထီၣ်သးတမံၤတၢ်တနၤညါ. ဖဲန့ၣ်ဝံၤဒီးကၠီၤကူနူတဲဒၣ် ဒီးခွါတၢ်မနုၤကကဲထီၣ်သးလဲၣ်. ဖဲမ့ၢ်ကၠီၤကွံန့ၣ်တဲဒၣ် အသ့ၣ်ညါဘၣ် သးတူၢ်ဘၣ်လီၤလၢ တၢ်ကကဲထီၣ်သးဒီးကကဲထီၣ်သးတမံၤနၤ. အဃိန့ၣ်ဒ်လဲၣ်ဒ်လဲၣ်ဒီး အိၣ်လၢတၢ်ပလီၢ်သူၣ်ပလီၢ်သးပူၤသ့နီၤ. အဃိန့ၣ်ဒီး ပကဘၣ်အိၣ်ခိး ခိးကွၢ်ဒၣ်ဘီၣ်သိၣ်ဒုမ့ၢ်ကဟဲဆံးလဲၣ်. ဖဲအဝဲသ့ၣ်သၢန့ၣ် အိၣ်ခိးကွၢ် ခိးကွၢ် ခိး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 ပှၢ်နီၤ. ပမ့ၢ်တဲလၢတၢ်ကတိၤလၢာ်န့ၣ် အဝဲသ့ၣ်ခိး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 ဘၣ်ဒီး ဘၣ်ဒီးတၢ်တဲဝဲဒၣ်လၢကၠီၤကွံဒီးကၠီၤကူနူခံဂၤန့ၣ် ပှၢ်ဘၣ်သးမံယဲၢ်. ဖဲန့ၣ်ဝံၤပတဲဘၣ်ဒၣ်အခွါ, အခွါ, ခွါမ့ၢ်ယုၢ်နကခိးခး ဒ်သိးလၢနမ့ၢ်ထံၣ်တၢ်မံၤမံၤနကိးဆၢထၢၣ်ပှၤသ့နီၤ. ခဲလၢဖးဖီမုၢ်တကွၢ်မုၢ်လၢတထံၣ်တၢ်ဟဲနီတမံၤလဲၣ်နီၤ. အဃိဒီးပကမံဆိတစဲးနီၤ. ဖဲန့ၣ်ဝံၤဒီးတၢ်တဲဒၣ် ကၠီၤကွံဒီးကၠီၤကူနူခံဂၤန့ၣ် အဝဲဒၣ်တီၢ်လီၤဝဲမံလီၤနီၤ. မံမံမံအီၤ ကၠီၤမိၤဆိမုၢ်ယုၢ်န့ၣ် အိၣ်ခိးကွၢ်နီၤ. အိၣ်ခိး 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 အိၣ်ခိးဘၣ်ဒီးပှၢ်နီၤ. အဝဲနၢ်ဟူဝဲဒၣ် အဝဲထံၣ်နၢ်ဟူဝဲဒၣ်တုၤလၢဖးဖီမုၢ်တကွၢ်မံၤဒီး တၢ်တဲဝဲဒၣ်လၢ မိၤဆိမုၢ်ယုၢ်န့ၣ် အဝဲဒၣ်နၢ်ဟူဝဲဒၣ်လၢပှၤကညီဟဲစံၣ်တီၢ်တဂၤဒီး အဝဲနၢ်ဟူဝဲဒၣ်လၢပှၤကညီဟဲစံၣ်တီၢ်တဂၤဝဲဒီး တၢ်သီၣ်မး, ဖိခွါ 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 နအိၣ်ဖဲလဲၣ် အိၣ်ဖဲလဲၣ်. ဖဲန့ၣ်ဝံၤဒီးတၢ်တဲဒၣ်နီၤ, ကၠီၤမုၢ်ယုၢ်န့ၣ် အဝဲဒၣ်ကွၢ်လီၤဝဲဒၣ်နီၤ. ကွၢ်လီၤဝဲဒၣ် တမ့ၢ်ပှၤကညီဂုၤဂၤနီတဂၤမ့ၢ်နီၤ, မ့ၢ်လၢသးပၢ်လီၤမး. တၢ်ဒ် ဖဲန့ၣ်ဝံၤဒီး အဝဲကွၢ်လီၤဝဲထံၣ်တၢ်လၢပၢ်ဝံၤဒီး ကၠီၤမုၢ်ယုၢ်န့ၣ်ကိးဒၣ်, ဒီးဝ့ၢ်ပၢ်, တၢ်ဆိကမိၣ်လၢနသံလံမ့ၢ်ဧါဒီး နဟဲက့ၤဒီး. ဖဲန့ၣ်ဝံၤဒီး တၢ်တဲဒၣ်ကၠီၤမုၢ်ယုၢ်အပၢ်န့ၣ်တဲဒၣ် အဖိခွါသံတဘၣ်, ပၢ်ဃုသ့ဒီးဖးယံာ်လံဒီး နလဲၤနက့ၤဖဲလဲၣ်. ဖဲန့ၣ်ဝံၤဒီး ကၠီၤမုၢ်ယုၢ်န့ၣ်ကွၢ်ဝဲဒၣ်အပၢ်တၢ်စံးတၢ်ကတိၤသ့ၣ်လီၤဆီ, အပၢ်တၢ်အိၣ်သးသ့ၣ်လီၤဆီ, အပၢ်တဲဒၣ်ဒီးအပၢ်တကွၢ်ထီၣ်ယၤလဲၣ်. ဖဲန့ၣ်ဝံၤဒီး ကၠီၤမုၢ်ယုၢ်န့ၣ် ခးမးဘၣ်စဲးစဲးလံ ဘၣ်ဆၣ်နာ်က့ ပှၢ်အပၢ်ဒုးအိၣ်လၢတၢ်ခီၣ်ထံးဒီးလီၤန့ၢ်ဝဲဒၣ်ကၠီၤမုၢ်ယုၢ်န့ၣ်, မိၤဆိကၠီၤမုၢ်ယုၢ်န့ၣ်လၢဒ်သိးတၢ်ကစံၣ်လီၤလၢသ့ၣ်ခီၣ်ထံးဝံၤဒီး ကန့ၢ်အီၣ်ဝဲဒၣ်ဆၣ်ယဲန့ၣ်မး. ဖဲန့ၣ်ဝံၤဒီး ပှၢ်အဝဲဒၣ်န့ၣ် တဲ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 အီၤ ပမ့ၢ်တဲန့ၣ် ကၠီၤမုၢ်ယုၢ်သ့ၣ်အနၢ်လီၤဘျးယီယဲသ့နီၤ. ဖဲန့ၣ်အဝဲဒၣ်ဘူးကစံၣ်လီၤဒီး ဖဲကၠီၤမုၢ်ယုၢ်ဘူးကစံၣ်လီၤအခါန့ၣ်နီၤ တၢ်တဲဒၣ် ကၠီၤကွံန့ၣ် နီၣ်ထီၣ်ယၤသးပူၤဒီး နီၣ်ထီၣ်သးဝဲတဲဒၣ် အခွါအခွါ မ့ၢ် အဝဲတဲဒၣ် ဝ့ၢ်ခွါဝ့ၢ်ခွါ မုၢ်နၤတၢ်ခံးဒီး နကစံၣ်လီၤနကလဲၤဖဲလဲၣ်. ဖဲန့ၣ်ဝံၤဒီး တၢ်တဲဝဲဒၣ်နီၤ တၢ်တဲဒၣ်ဖဲန့ၣ်ဝံၤဒီး မ့မ့ၢ်လၢ ကၠီၤမုၢ်ယုၢ်န့ၣ် တဲသ့ၣ်ညါသးပၢ်ဟဲကိးသးဒီး ဖဲန့ၣ်ဝံၤဒီး ကၠီၤမုၢ်ယုၢ်န့ၣ် ကၠီၤကွံန့ၣ် ကွၢ်လီၤဝဲဒၣ် အ့ တထံၣ်တၢ်နီတမံၤဒီး ဖဲန့ၣ်ဝံၤတဲဒၣ် အခွါနၤတဲတရီလဲၤလဲၤ သ့ၣ်ခီၣ်ထံးတၢ်တထံၣ်မးတၢ်နီတမံၤမး. ဖဲန့ၣ်ဝံၤဒီး ကၠီၤမုၢ်ယုၢ်န့ၣ် ကွၢ်လီၤ ဒီးသးပၢ်ဂၤလဲၤဖဲလဲၣ် သးပၢ်ဖဲမုၢ်ကတၢ်ဟဲတဲဒၣ်ဒီးသးဒီး ဖဲန့ၣ်ဝံၤဒီး ပှၢ်ပှၢ် ဖဲန့ၣ်ဝံၤကၠီၤကွံန့ၣ်တဲ အခွါနၤဒီး တၢ်လီၤနၤကန့ၢ်လီၤနီၤ. အဃိန့ၣ်ဒီး ပှၢ် တၢ်မုၢ်ကတဂၤန့ၣ် ပဆိကမိၣ်ဒီး တမ့ၢ်ဝဲဒၣ်နပၢ်, တမ့ၢ်ဝဲဒၣ်နပၢ်ဘၣ်မး ကဘၣ်မ့ၢ်ဝဲဒၣ် တၢ်ဝံတၢ်နါ မ့တမ့ၢ်ဘီၣ်သိၣ်ဝံဘီၣ်သိၣ်နါလၢအအီၣ်နပၢ်ဘၣ်ဟဲက့ၤ လိၣ်ကဲထီၣ်က့ၤနသးလၢ နပၢ်သ့နီၤ. အဃိန့ၣ်ဒီး မ့ၢ်တၢ်လၢဘီၣ်သိၣ်ဝံဘီၣ်သိၣ်နါန့ၣ် အအိၣ်နီၢ်ကွၢ် တအိၣ်နီၢ်ကွၢ်ဒီး တသ့ၣ်ညါလီၤတံၢ်ဘၣ်နီၤ. ပှၤကနၣ်တၢ်ဖိတနီၤနီၤဒီးကနာ်ဝဲ တနီၤနီၤဒီးတကနၣ်ဘၣ်နီၤ. တနာ်ဝဲဒၣ်ဘၣ်. အဃိန့ၣ်ဒီး မ့ၢ်တနာ်ဂ့ၤတနာ်ဂ့ၤဒီး အိၣ်ကနၣ်ပျဲၢ်ဒီးယဲသ့နီၤ. အဃိန့ၣ်ဒီး ပှၤသ့ၣ်ဒ်သိး ပှၤသးပှၢ်တဲပျဲပှၤသုးယဲဒီး ပတဲပျဲသုးယဲလီၤနီၤ. အဃိန့ၣ်ဒီး တၢ်တဲဝဲဒၣ်နီၤ အဝဲဒၣ် ကၠီၤကွံန့ၣ် တဲဝဲဒၣ်အခွါနၤဒီး တၢ်လီၤနံၣ်နၤညီဒၣ်လဲာ်နီၤ, နဘူးကစံၣ်လီၤ နမ့ၢ်မၤကဒီးစဲးဒီးနသံလၢ်သ့. ဖဲန့ၣ် ကၠီၤမုၢ်ယုၢ်န့ၣ်တဲအခွါ ဂ့ၤကီတစဲးလၢနဂဲၤထၢၣ် နမ့ၢ်တဂဲၤဆၢထၢၣ်ဒီး ပှၢ်သးဝဲဒၣ်ဒီးသးသံလၢ်သ့နီၤ. ဖဲန့ၣ်ဝံၤဒီး ကၠီၤကွံန့ၣ် အဝဲကိးဂဲၤဆၢထၢၣ်က့ၤဒၣ်ကူနူမး ကူနူန့ၣ် ဂဲၤဆၢထၢၣ် ဂဲၤဆၢထၢၣ်အိၣ်ခိးကဒီးဝဲဒၣ်ဘီၣ်သိၣ်ဝံဘီၣ်သိၣ်နါန့ၣ် တၢ်ပှၤသၢဂၤန့ၣ် အိၣ်လၢသ့ၣ်ခံန့ၣ် အိၣ်ခိးဒၣ်အိၣ်မၤယါဘှ့ၣ်ပြံနီၤ. မုၢ်ဒ့ဟးဒီးတၢ်ဒ့ဘှ့ၣ်လီၤ ဆၣ်ဖိကီၢ်ဖိတမံၤမးတပှ့ၤသီၣ်နီတမံၤဘၣ်နီၤ. ဒ်ယၤလံၤမိၢ်ဃး ဆၣ်ဖိကီၢ်ဖိလၢမံသ့ၣ်တဖၣ်နီၤ ဒ်သိး မုၢ်နၤခီဆၣ်ဖိကီၢ်ဖိလၢကိးသီၣ်ပူၤစၢၤယၤ ကိးသီၣ်ခံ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 စၢၤန့ၣ် တၢ်တသီၣ်နီတမံၤဘၣ်နီၤ တၢ်တဲဝဲဒၣ်. အဃိန့ၣ် တၢ်တဲဒၣ် အဝဲသ့ၣ် အိၣ်ခိးအိၣ်ခိးအိၣ်ခိးတုၤလၢဖးဖီမုၢ်တကွၢ်မုၢ်ဘူးထီၣ်လၢမုၢ်ကဝါတကပၤန့ၣ်နီၤ. ဖဲန့ၣ်ဝံၤပှ့ၢ်နီၤ အဝဲဒၣ်နၢ်ဟူဝဲဒၣ်တၢ်ဟဲသီၣ်တခါလံနီၤ. ဖဲအဝဲသ့ၣ်သၢဂၤန့ၣ်ဒီးပှၢ် လၢနကိၢ်ဒုးထီၣ်လီၤပာ်ကျိချံကနၤလံနီၤ, နဲၣ်လီၤဝဲတီတီတၢ်ဟဲသီၣ်တခါန့ၣ်နီၤ, တၢ်ဟဲသီၣ်မး ဃီဃဲး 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 ဃီဃဲးဝံၤဒုးပှ့ၤနီၤ, ဟဲဃီၤ ဟဲဃီၤ ဟဲဃီၤဝံၤပှၢ်နီၤ, ဖျါလၢမုၣ်ကနီၤတဂၤ ပှၢ်မုၣ်ကနီၤတဂၤဒုး ဒိၣ်ပိာ်မုၣ်ဒုးစ့တံၢ်နၤ, ပှၢ်လီၤအဲၣ်လီၤကွံယၤတၢ်ပိာ်မုၣ်တဂၤဒုး, ဖဲန့ၣ်ဝံၤဒုး ပှ့ၤ မ့မ့ၢ်လၢကၠီၤ မုဆိကၠီၤမုၢ်ယုၢ်ဒီး ကၠီၤ ကူနူဒုးပှ့ၤ တုၤလၢထံၣ်ထီၣ်ဒၣ်တၢ်ပိာ်မုၣ်ဂၤတဘျီဃီန့ၣ် လီၤဂာ်လၢအသးဒ့ဒီယၢ်သ့ၣ်နီၤ, ဘၣ်သ့ၣ်သ့ၣ်တၢ်ပိာ်မုၣ်ဂၤန့ၣ် မၤကဒါမဲာ်သ့ၣ်ဝံၤလီၤနီၤ, ဖဲမးအဝဲသ့ၣ်ခံဂၤန့ၣ် ပမ့ၢ်တဲတၢ်ကတိၤလၢာ်န့ၣ် အဝဲသ့ၣ်ခံဂၤန့ၣ် ပှ့ၤ တုၤလၢ အဝဲထံၣ်ထီၣ်တၢ်ပိာ်မုၣ်ဂၤန့ၣ်ဝံၤဒီး အဝဲတနီၣ်ခးလဲၤကျိဒီး ဖဲန့ၣ်ဝံၤဒီး ကၠီၤကွံန့ၣ်တဲဒၣ်ခွါခွါ သုပာ်လီၤဂ့ၤသုကျိယါလဲၣ်, ဖဲန့ၣ်ဝံၤဒီး တၢ်တဲဒၣ်ကၠီၤမုၢ်ယုၢ်ဒီး မုဆိကူနူန့ၣ် တဲဒၣ်အါတၢ်ပိာ်မုၣ်တဂၤဂ့ၤသံဝါသံဒီး ဖဲန့ၣ်ဝံၤတၢ်ပိာ်မုၣ်ဂၤန့ၣ် အိၣ်လၢသ့ၣ်ခီၣ်ထံးဝံၤဟဲဟဲဝံၤကိးဒၣ် ဝ့ၢ်ခွါဧၢ, ဒီးသုဟဲမၤလၢမုၢ်ခံတၢ်နၤ, သုထီၣ်မ့ၢ်လၢသ့ၣ်ခံအီၤဒီး သးဝဲဒၣ်အံၤသးပျံၤတၢ်ယဲၢ်နီၤ, အဃိန့ၣ်ဒုးသးကလဲၤထီၣ်လၢသ့ၣ်ခံဒီးသုမ့ၢ်သုအ့ဧါ, ဖဲဝံၤကၠီၤကွံဒုးကွၢ်လီၤဒၣ်အါ တၢ်တဂၤဒုး ကၠီၤကွံဒုးဒီးအဝဲဒၣ် အတၢ်အုၣ်တၢ်ပီဝဲ အိၣ်ဒီးပကၠီတဘိန့ၣ်ထံၣ်ဘၣ်လၢအဖုဟ့ၣ်လီၤန့ၣ်, ဖဲန့ၣ်ဝံၤဒီး အဝဲဒၣ်သးဒူဃဲၤဃဲၤငဲလီၤ, အဃိန့ၣ် အဝဲကွၢ်လီၤဝဲဒၣ်ဒုး ထံၣ်ဝဲဒၣ်လၢဘီၣ်သိၣ်တဒုလီၤနီၤ, ဖဲအသကိးခံဂၤန့ၣ်ဒုးကွၢ်လီၤဝဲဒၣ်ထံၣ်ဝဲဒၣ်လၢမုၣ်ကနီၤဂ့ၤသံဝါသံဒုး, မ့မ့ၢ်ကၠီၤကွံဒုးကွၢ်လီၤဒုးထံၣ်ဝဲဒၣ်လၢဘီၣ်သိၣ်တဒုလီၤ, ဖဲန့ၣ်ဝံၤဒီး အသကိးခံဂၤန့ၣ်ဝံၤ အသကိးခံဂၤန့ၣ် တၢ်ပိာ်မုၣ်လၢသ့ၣ်ခီၣ်ထံးန့ၣ် တဲအီၤတဲအီၤတဲအီၤဝံၤ အဝဲသ့ၣ်နၢ်လီၤဘျးယၣ်သ့ၣ်နီၤ, ဒ်သိးလၢတၢ်ဝါအမဲာ်န့ၢ်ယၣ်သ့ၣ်နီၤ, အဃိန့ၣ် အဝဲသ့ၣ်ခံဂၤန့ၣ် သးကစံၣ်လီၤဝံၤဒုးပှ့ၤ ကၠီၤကွံဒုးဘၣ်ဟံးဃာ်တံၢ်န့ၢ်ဆူၣ်အီၤဒီး, ဖဲန့ၣ်ဝံၤကၠီၤကွံဒုးပှၢ်ဟံးထီၣ်မၤကရီဝဲဒၣ်တၢ်အုၣ်တၢ်ပီလၢသ့ၣ်ခံန့ၣ်, ဟံးထီၣ်မၤကရီကရီကရီဘၣ်ဒုး အီၣ် မၤလီၤဝဲဒၣ် ဒ်သိးအဝဲကၠီၤဝဲဒၣ် လုၢ်တခါနီၤ, ဖဲန့ၣ်ဝံၤအဝဲ မၤလီၤဝဲဒၣ်လုၢ်တခါန့ၣ်လၢအဝဲသ့ၣ်ခံဂၤန့ၣ် အခိၣ်သးဃံလိာ်တဂၤတလိၣ်ဝံၤဒုးပှ့ၤ အဝဲသ့ၣ်ခံဂၤန့ၣ် နီၣ်ထီၣ်က့ၤသးဝံၤ, ဖဲဝံၤကၠီၤကွံန့ၣ်တဲ ပှၢ်ခွါဧၢ ခးအီၣ်ခးအီၣ်, အဝဲသ့ၣ်န့ၣ်တဲကသွံလီၤသးဒၣ်လီၤမး တတဲလီၤသးလၢဖးဒိၣ်ဖးဒိၣ်ဘၣ်, ဖဲန့ၣ်ဝံၤဒုး တၢ်အိၣ်လၢသ့ၣ်ခီၣ်ထံးဒုန့ၣ်လီၤလၢအကသ့ၣ်ညါဝဲယဲနီၤ, သ့ၣ်ညါဝဲဒၣ်လၢပှၤထံၣ်အီၤက့ၤလၢအမိၢ်ပှၢ်ကဲအဂီၢ်, ဖဲန့ၣ်ဝံၤလၢသးကစံၣ်န့ၣ် တၢ်တဲဝဲဒၣ် ကၠီၤကူနူဒီးကၠီၤကွံဒီး မိၤဆိ မုၢ်ယုၢ်န့ၣ် ပှၢ်ခးလီၤဝဲန့ၣ် တၢ်ဖဲန့ၣ်ဝံၤတထံၣ် ခံထံၣ်သီၣ်ဝဲတၢ်တၢ်ဖဲန့ၣ် အိၣ်မးယီၤ ခံထံၣ်သၢထံၣ်ဝံၤပှၢ်ဘီၣ်သိၣ်ဒုန့ၣ် လၢပှၤခးဘၣ်ဒိအဘျီဃီန့ၣ် ကိးသီၣ်မးယီၤ အ့ၣ်ဒီးလီၤကဟုလီၤကညီၤယါပှၢ်န့ၣ် ဘီၣ်သိၣ်ကလုၢ်သီၣ်မး, ဖဲဝံၤဖဲဘီၣ်သိၣ်ဒုန့ၣ်သံဝံၤဝံၤဒီးပှၢ်နီၤ အဝဲသ့ၣ်အိၣ်ဒီးတီၤဖိဝံၤပှၢ်မုၢ်ဝါထီၣ်ယဲလီၤနီၤ, မုၢ်ဝါထီၣ်ဝံၤန့ၣ် ထိၣ်ဖိလံၤဖိသ့ၣ်တဖၣ်န့ၣ် ပှ့ၤသီၣ်မုာ်မးနီၤ, ဆၣ်ဖိကီၢ်ဖိသ့ၣ်တဖၣ်န့ၣ် စံၣ်ဒ်သိးဒီးအဝဲထံၣ်ဝဲဒၣ်လၢအဟဲခါလီၤနီၤ, ဝံၤဘၣ်န့ၣ်နီၤ ဖဲန့ၣ်ဝံၤဒီး အဝဲသ့ၣ်သၢဂၤန့ၣ် မုၢ်ဝါထီၣ်ဝံၤ အဝဲသ့ၣ်သၢဂၤန့ၣ် စံၣ်လီၤလၢသ့ၣ်ခီၣ်ထံးဝံၤပာ်လီၤသးတဲဒၣ်အါ, ပခးန့ၢ်ဝဲဒၣ်ဘီၣ်သိၣ်ဒုဒု ပှၢ်ဘီၣ်သိၣ်ဒုဘၣ်ကူးလီၤကၣ်လီၤယဲလီၤသ့နီၤ, တၢ်လၢဘီၣ်သိၣ်ဝံၤဘီၣ်သိၣ်နၤန့ၣ် တုၤလၢ အမ့ၢ်သံဝံၤန့ၣ် နအီၣ်န့ၢ်လီၤနီၤ, ပမ့ၢ်တဲပှၤလၢအီၣ်ဝဲဘူၣ်သ့ၣ်တဖၣ်န့ၣ်မး, ဒီး အမ့ၢ်သံဝံၤဒီးတၢ်ဝံတၢ်နါသ့ၣ်တဖၣ်န့ၣ် ဟးထီၣ်လီၤနထံၣ်ဧါ, အဃိန့ၣ် အဝဲဒၣ်န့ၣ် အီၣ်ကွံာ်ဝဲဒၣ် ကူးလီၤကၣ်လီၤဝဲဒၣ်ဘီၣ်သိၣ်ဒုလၢထံကျိကွဲၢ်န့ၣ်ဝံၤ ကူးလီၤကၣ်လီၤဝံၤဒ်သိးလၢကလဲၤကၠီၤဝဲဒၣ်အဂီၢ်နီၤ, ဝံၤဒီး ကၠီၤကူနူန့ၣ် တဲဒၣ်အါခွါ, ဖဲမနၤကဒုးဂ့ၤလၢနၤလီၤနီၤ, ပှၢ်မ့ၢ်တဟဲကိးနၤဒီး သးဝဲဒၣ်ဒီးသးသံလံဧါသ့နီၤ, ဒီးမိၤဆိကၠီၤမုၢ်ယုၢ်ဒီး ကၠီၤကူနူခံဂၤန့ၣ် အဝဲဒၣ်တဲဝဲဒၣ်ကၠီၤကွံန့ၣ် အါ ကၠီၤကွံတဲဒၣ် ဒ်လဲၣ်ဒ်လဲၣ်ဒီး သုကဘၣ် သုဟးလၢပှၢ်မုၢ်သီထိယါ သုကဘၣ်ပာ်သုသးမ့ၢ်ဒူနီၤ, အဃိန့ၣ် သုပာ်သုသးတဒူ သုသးမ့ၢ်ဒ့ဒီညီန့ၣ် တၢ်လွဲန့ၢ်သုညီကဒါလီၤနီၤ, အဃိန့ၣ် ဒ်လဲၣ်ဒ်လဲၣ်ဒီး ပကူးအီၣ်ကၣ်လီၤတၢ်အီၣ်တၢ်ကၢ ဘီၣ်သိၣ်ညၣ်ယဲမ့ၢ်ဝံၤဝံၤဒီး ပကဘၣ်ဆဲးလဲၤကဒီးလီၤနီၤ, ပကလဲၤစါမး မ့ၢ်ပကတိၤတၢ်မနုၤလဲၣ်မနုၤလဲၣ်မး, ဖဲဝံၤဒီးတၢ်တဲဝဲဒၣ်နီၤ, အဝဲသ့ၣ်မး, အဝဲသ့ၣ်န့ၣ် တၢ်တဲဝဲဒၣ်အဝဲသ့ၣ်န့ၣ် ကူးလီၤကၣ်လီၤအီၣ်ဝဲဒၣ်ဘီၣ်သိၣ်ညါဒုန့ၣ်ဝံၤနီၤ, အီၣ်ဝဲဒၣ်ကၠးကၠးနးနးဝံၤဘၣ်ဒီး မၤကဆှဲကဆှီက့ၤဝဲဒၣ်လီၢ်အကျဲကၠးကၠးနးဝံၤဘၣ်ဒီး အဝဲသ့ၣ်န့ၣ် ခီလီၤကဒီးဒၣ်ပှၢ်လၢအဂၤတပှၢ်နီၤ, ပှၢ်ခီလီၤဒၣ်လၢပှၢ်အဂၤတပှၢ်န့ၣ် တူၢ်ဘၣ်လီၤလၢ အထိၣ်ခံထီၣ်န့ၣ် ဒ့ဒိၣ်ထီၣ်န့ၢ်ဒံးလၢအဝဲဒၣ် ဟဲခီဝဲတပှၢ်နီၤ, ဘၣ်ဆၣ်နာ်က့အဝဲသ့ၣ်န့ၣ် ပာ်လီၤသးလၢကလဲၤလီၤနီၤ, အဝဲသ့ၣ်န့ၣ်လဲၤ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 နီၤ, လဲၤမ့ၢ်လဲၤလဲၤလၢညါလီၤ, လဲၤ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 ဝံၤပှၢ်နီၤ, တၢ်ဘူးခံးလီၤန့ၢ်အီၤယဲလံနီၤ, ဖဲန့ၣ်ဝံၤအဝဲသ့ၣ် ဆၢန့ၣ်ပာ်လီၤသးလၢကဃုလီၢ်ဃုကျဲလီၤဒီး ဖဲန့ၣ်အဆၢကတီၢ်န့ၣ် အဝဲနၢ်ဟူဝဲဒၣ်လၢပှၤကူပှၤကညီသ့ၣ်တဖၣ်န့ၣ် တဲတၢ်သီၣ်မး မူလံ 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 မူလံနီၤ, မ့ၢ်တၢ်မနုၤလဲၣ် မ့ၢ်တၢ်မနုၤလဲၣ်ဒီး အဝဲသ့ၣ်တသ့ၣ်ညါဒၣ်ဘၣ်နီၤ, နၢ်ဟူဝဲဒၣ်လၢပှၤကူပှၤကညီသ့ၣ်တဖၣ်န့ၣ် တဲတၢ်သီၣ်မး မူလံ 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 ဝံၤဒီး ပှ့ၤ ကၠီၤကွံန့ၣ်တဲဒၣ် အါ ဘၣ်သ့ၣ်သ့ၣ်ဒူသဝီအိၣ်ဖဲဖျၢၣ်ဖျၢၣ်ဒုးမ့ၢ်ဝဲလဲၣ်နီၤ, တၢ်နၢ်ဟူလီၤလၢပှၤကညီတဲတၢ်သီၣ်လဲၣ်နီၤ, ဒ်လဲၣ်ဒ်လဲၣ်ဒီး ပလဲၤစါလၢညါတစဲးဧါ, ဖဲန့ၣ်ဝံၤဒီး ကၠီၤမုၢ်ယုၢ်ဒီး ကၠီၤကူနူဒီး ကၠီၤကွံန့ၣ် အဝဲဒၣ်သၢဂၤန့ၣ် ပိာ်လီၤခံဝံၤဒီး လဲၤကဒီးဒၣ်လၢညါကဲနီၤ, လဲၤလဲၤလဲၤဖဲန့ၣ်ဝံၤဒီး တၢ်ခံးလီၤယဲလံဒီး မုၢ်လီၤယဲၢ်ဘီလံဒီး တၢ်ကခံးလီၤလီၤဒီး အဝဲသ့ၣ်တဃုလီၢ်ဃုကျဲဘၣ် အဝဲဒၣ်လဲၤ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 ဝံၤပှၢ်နီၤ, လဲၤဝဲဒၣ်လၢပှၤကညီသီၣ်အလီၢ်သ့ၣ်တဖၣ်နီၤ, အဝဲဒၣ်လဲၤလဲၤလဲၤဝံၤပှၢ်နီၤ ပမ့ၢ်တဲတၢ်ကတိၤလၢာ်န့ၣ် အဝဲဒၣ်လဲၤထံၣ်ဒၣ်လၢဒူသဝီတဖျၢၣ်အီၤဒီး ပှၢ်ဒူသဝီတဖျၢၣ်ဒုး ပှၤကူပှၤကညီယီၢ်ဘုဒိၣ်နီၤ ယီၢ်ဘု ဖိဒံဖိသၣ်စံၣ်လိာ်ကွဲကကတနးနးနီၤ. မ့ၢ်သဝီတဖျၢၣ်အံၤ သဝီဂ့ၤသဝီဝါဒုး အဝဲသ့ၣ်သၢဂၤန့ၣ် တသ့ၣ်ညါလီၤတံၢ်ဘၣ်. တၢ်လၢပှၢ်မုၢ်သီထုးယါဒုး အိၣ်ဒီးတၢ်ဒူတၢ်ကိးရါဒုး မ့ၢ်သဝီအိၣ်အတအိၣ်ဒုး အဝဲသ့ၣ်န့ၣ် တသ့ၣ်ညါလီၤတံၢ်ဘၣ်န့ၣ်ဧါ. သဝီတဖျၢၣ်အံၤ အဝဲထံၣ်ဒၣ် ပှၤကူပှၤကညီသ့ၣ်တဖၣ်နၤ အိၣ်မၤယီၢ်ဒီဒူၣ်ဒီထၢနီၤ. အတၢ်ယီၢ်ဘုဒိၣ်နီၤ ယီၢ်ဘုတဲသကိးတၢ်နံၤဃိနံၤဃဲယါနီၤ. ဖဲမီဒီး အဝဲသ့ၣ်သၢဂၤန့ၣ် ပာ်လီၤသးလၢ ပှၢ်ခွါနီၤ ပကဘၣ်လဲၤမံလၢသဝီပူၤလၢသ့နီၤ. ဘၣ်သ့ၣ်ပမ့ၢ်လဲၤမံလၢသဝီပူၤဒီး ကပူၤဖျဲးတစဲးဧါ, မ့တမ့ၢ်ဘၣ်ဒီး ပကမံလၢသဝီဃၢၤဧါ. ဖဲမီဒီး ကၠီၤကွံာ်န့ၣ် အဝဲကးဝဲဒၣ်သကိးခံဂၤန့ၣ်နီၤ. ဖဲန့ၣ်ဝံၤ မ့မ့ၢ်လၢမုဆိမုၢ်ယုၢ်ဒီး မုဆိခိၣ်နူာ်ခံဂၤန့ၣ် တဲလိာ်သး, အခွါ, ဒ်လဲၣ်ဒ်လဲၣ်ဒီး ဘၣ်လဲၤမံလၢသဝီပူၤသ့နီၤ. မ့ၢ်လဲၤမံလၢသဝီပူၤဒီး ဘၣ်သ့ၣ်ကပူၤဖျဲးတစဲးဧါ. မ့တမ့ၢ်ဘၣ်ဒီး ပမ့ၢ်မံလၢဒူသဝီချၢအီၤဒီး ဘၣ်သ့ၣ်ဆၣ်ဖိကီၢ်ဖိဒူဃိမ့ၢ်ဟဲဒီး တညီဘၣ်လဲၣ်ခွါ. ဒ်လဲၣ်ဒ်လဲၣ်ဒီး ပလဲၤမံလၢဒူသဝီပူၤဧါနီၤ. အဃိန့ၣ် ပတိသဝီလံဒီး ပလဲၤကပာ်သဝီဒီး တညီဘၣ်လဲၣ်နီၤ. ဖဲန့ၣ်ဝံၤဒီး ကၠီၤကွံာ်န့ၣ်တဲဒီး ကွၢ်လၢသုလီၤခွါ, တၢ်ဒီးကွၢ်လၢသးကမံန့ၣ် နံၣ်ခဲလၢာ်လီၤမ့ၢ်ဧါ. ဖဲန့ၣ်ဝံၤဒီး အဝဲသ့ၣ်သၢဂၤန့ၣ် လဲၤလီၤဝဲဒၣ်လၢဒူပူၤသဝီပူၤန့ၣ်နီၤ. ပှၢ် အဝဲသ့ၣ်သၢဂၤန့ၣ် လဲၤလီၤလၢဒူပူၤသဝီပူၤန့ၣ်နီၤ. တၢ်ပမ့ၢ်တဲလၢတၢ်ကတိၤန့ၣ် အဝဲဒၣ်လဲၤလီၤဝဲဒၣ်လၢဒူပူၤသဝီပူၤန့ၣ်နီၤ. ပှၤဒူဖိသဝီဖိသ့ၣ်တဖၣ်န့ၣ် ထံၣ်အီၤန့ၣ် ပှၢ်ကွၢ်ထံမးတဂၤတဂၤတဂၤ, တကးဒံးဘၣ် ပှၤဒူဖိသဝီဖိသ့ၣ်တဖၣ်န့ၣ် နံၤဃိနံၤဃဲနီၤ. နံၤဃိနံၤဃဲနီၤ. ဖဲန့ၣ်ဝံၤဒီး ပှၤဒူဖိသဝီဖိလၢအကျါန့ၣ် ဘၣ်လၢသးပှၢ်နီၤ, သးပှၢ်တဂၤန့ၣ်တဲဒၣ်, တၢ်လံၤသ့ၣ်, သုဝဲဆၢသုကဲမတၤလဲၣ်နီၤ, သုကဲမုဆိဝါ, ပအိၣ်ဒၣ်အံၤလၢခံလၢပျၢၤဒီး ပတထံၣ်ပှၤကူပှၤကညီဟဲဟးလၢပဒူပူၤသဝီပူၤနီတဂၤဒီး, သုသၢဂၤသုဟဲဖျိးမးလၢပဒူသဝီပူၤ ဒ်လဲၣ်ဒ်လဲၣ်ဒုးပှၢ်နီၤ, လဲၤထီၣ်လၢဖုဟံၣ်န့ၣ်, ဖုသးပှၢ်န့ၣ် ပမ့ၢ်တဲကဲဒူသဝီတဖျၢၣ်န့ၣ် ပကဲဒၣ်သဝီသးပှၢ်ယၢ်သ့နီၤ. ဖဲန့ၣ်ဝံၤဒီး အဝဲသ့ၣ်န့ၣ် ပာ်လီၤသးလၢကလဲၤထီၣ်ဝဲဒၣ်လီၤနီၤ. လဲၤထီၣ်ဝဲဒၣ်ပှၢ် အဝဲသ့ၣ်န့ၣ် ကွၢ်ဝဲဒၣ်ဒီးဟံၣ်ဒုးဖျါကကနးနး, မ့မ့ၢ်လၢ ကၠီၤကွံာ်အန့ၣ်ဒုး စးထီၣ်မ့မ့ၢ်လၢယီၢ်လီၤဒူသဝီတဖျၢၣ်အပူၤန့ၣ် တူၢ်ဝဲဒုး သဝီတဖျၢၣ်ဒုး တၢ်ကီတၢ်ခဲဒ်သိးတၢ်ကဘၣ်ကဲထီၣ်သးတမံၤမံၤဒ်အစၢဖျါနီၤ. တၢ်တဲဒၣ်လၢကၠီၤကွံာ်တဂၤန့ၣ် အဝဲဒၣ်တချုးလၢတၢ်ကဲထီၣ်သးဘၣ်န့ၣ် အဝဲဒၣ်ပလၢၢ်ဘၣ်ဆိဝဲဒၣ်မး. အဃိန့ၣ် အဝဲဒၣ်သ့ၣ်ညါဝဲဒၣ်နီၤ ပှၢ်တၢ်လီၢ်တတီၤဒီး တၢ်ဆိကမိၣ်ဒီးကဘၣ်အိၣ်ဒီးတၢ်တမံၤမံၤနၤ, မ့တမ့ၢ်ဘၣ်ဒီးတၢ်ကကဲထီၣ်သးတမံၤနီၤ ခဲမုၢ်နၤကဒုး အဝဲတူၢ်ဘၣ်ဟဲလီၤယဲန့ၣ်မး. နာ်က့အဝဲဒၣ်လဲၤနီၤ, အဝဲဒၣ်လဲၤဝဲထံၣ်ဝဲဒၣ်လၢ ဖုသးပှၢ်န့ၣ် တူၢ်လိာ်ခီၣ်ဆၢမုာ်ဘၣ်နီၤ. ပှၢ်သဝီသးပှၢ်န့ၣ်သ့ၣ် အိၣ်ဒီးဖိမုၣ်တဂၤနီၤ. ပှၢ်ဖိမုၣ်တဂၤဒီး လီၤအဲၣ်လီၤကွံယၤနီၤ ပမ့ၢ်တဲတၢ်ကတိၤလၢန့ၣ်. ဖဲန့ၣ်ဝံၤန့ၣ် သဝီသးပှၢ်န့ၣ် ကိးဒၣ်ဒီးဖိမုၣ်လဲၤလီၤဖီၣ်မ့ၤဖီၣ်ထံသ့နီၤ, ဖီၣ်က့ၤဝဲဒၣ်ပှၤတမှံၤဆၢယၤမံၤအထံ. ဖဲန့ၣ်ဝံၤအဖိမုၣ်န့ၣ် ဒ်သိးပၢ်တဲအသိးန့ၣ် အဝဲဒၣ်လဲၤလီၤဝဲဒၣ်လၢဖးခွါထံဝံၤဒီး ဖီၣ်မ့ၤဖီၣ်ထံယၤနီၤ. အဃိန့ၣ်ဝံၤဒီးတၢ်တဲဝဲဒၣ်နီၤ, မ့မ့ၢ်လၢကၠီၤကူနူဒီး ကၠီၤမုၢ်ယုၢ်ဒီးကၠီၤကွံာ်န့ၣ် အဝဲဒၣ်ထီၣ်ဝဲဒၣ်လၢဟံၣ်ပူၤနီၤ. ထီၣ်ဝဲဒၣ်လၢဟံၣ်ပူၤဝံၤဒီး ကၠီၤကွံာ်န့ၣ် အဝဲဒၣ်တဲကသွံဝဲဒၣ်သကိးခံဂၤန့ၣ် တဲဒၣ်အဝ့ၢ်ခွါ, ပလီၢ်သးယဲၢ်အီၤ သးဟဲလီၤဖဲဒူသဝီတဖျၢၣ်အပူၤန့ၣ် သးတူၢ်ဘၣ်အတၢ်ဖးလီၤဆီယၤ. ဖဲမးသကိး ကၠီၤမုၢ်ယုၢ်ဒီးကၠီၤကူနူခံဂၤန့ၣ် တဲအခွါနၤ တဲတြီလၢသး ဒ်လဲၣ်ဒ်လဲၣ်ဒီး ကၠီၤကွံာ်န့ၣ်တဲအီၤ ဒ်လဲၣ်ဒ်လဲၣ်ဒီး အိၣ်လၢတၢ်ပလီၢ်သူၣ်ပလီၢ်သးမး, ကန့ၣ်ဒီးကန့ၣ်. ဖဲန့ၣ်ဝံၤသ့ၣ်န့ၣ် ကနၣ်ဝဲဒၣ်ကၠီၤကွံာ်အကလုၢ်ယဲၢ်လီၤနီၤ. တၢ်ကၠီၤကွံာ်န့ၣ် တၢ်ကျၢၤဒၣ်ဒီးတၢ်အူတၢ်ပီကကနးနးအဃိန့ၣ် အဝဲဒၣ်နာ်ဝဲဒၣ်ကၠီၤကွံာ်ဘူးယဲၢ်လီၤ. ဖဲန့ၣ်ဝံၤမ့မ့ၢ်လၢအဝဲသ့ၣ်ခံဂၤန့ၣ် ခးတၢ်ဖျဲးမ့ၢ်ဘၣ်ဃးလၢပှၤခးကျိခးဝါသ့ၣ်တဖၣ်န့ၣ်ဒီး ခးဖျဲးမးနီၤ. အဃိန့ၣ် တၢ်တဲဝဲဒၣ်နီၤ, အဝဲသ့ၣ်န့ၣ် အိၣ်ဝဲဒၣ်ဖဲသဝီသးပှၢ်န့ၣ်ဟံၣ်နီၤ. အိၣ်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 ဘၣ်ဒီး တၢ်တဲဝဲဒၣ်နီၤ မုၢ်ဟါလီၤဝံၤဒီး အဝဲဒၣ် ဖဲလၢမုၢ်ဟါလီၤဝံၤဒီး တထံၣ်ဒီးပှၤကူပှၤကညီနီတဂၤလၢၤဒီး ထံၣ်ဒၣ်ကွၢ်လီၤဝဲဒၣ်လၢတၢ်ပျီပူၤဒီး တၢ်ဟံၣ်အိၣ်မးယီၤဘှ့ၣ်ပြံ. ဖဲန့ၣ်ဝံၤဒီး ကၠီၤကွံာ်န့ၣ် အဝဲဒၣ်စံးဝဲဒၣ်သးပှၢ်န့ၣ် တဲဒၣ် အသဝီသးပှၢ် ဒီးဒူသဝီတဖျၢၣ် တၢ်အိၣ်မးယီၤဘှ့ၣ်ပြံလၢ်. ဖဲန့ၣ်ဝံၤဒီး ကၠီၤ သဝီသးပှၢ်န့ၣ် တဲဒၣ်အကအံၤလီၤ ဒူသဝီတဖျၢၣ်, မ့ၢ်ဘၣ်လၢမုၢ်ဟါလီၤခီန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် က့ၤစံၣ်ထီၣ်လၢဟံၣ်ကၠီ, အဝဲသ့ၣ်န့ၣ် မုၢ်မ့ၢ်ဟါလီၤခီန့ၣ် က့ၤမံလီၤမး က့ၤမံတဘျီဃီလီၤ. ဖဲအဖှံ ကၠီၤကွံာ်န့ၣ် တူၢ်ဘၣ်တၢ်လီၤဆီတမံၤဂီၢ်ဘၣ်, မုၢ်ဟါလီၤသီသီဒီး တၢ်အိၣ်မးယီၤဘှ့ၣ်ပြံဒီးညီပျးလဲၣ်နၤ. ဖဲန့ၣ်ဝံၤဒီး ဒ်လဲၣ်ဒ်လဲၣ်ဒီး သဝီသးပှၢ်န့ၣ်တဲဒၣ် ဒ်လဲၣ်ဒ်လဲၣ်ဒီး သးဖိမုၣ်ဖီမ့ၤမံလံအဃိန့ၣ် ပှၢ်ဟဲအီၣ်မ့ၤအီထံအီၤ. ဖဲန့ၣ်ဝံၤအဝဲသ့ၣ်သ့ၣ်န့ၣ် လဲၤအီၣ်ဝဲဒၣ်မ့ၤနီၤ. အဝဲဒၣ်ကလဲၤအီၣ်ဝဲဒၣ်မ့ၤ, လဲၤအီၣ်ဝဲဒၣ်မ့ၤဝံၤဒီးပှၢ်နီၤ, အဝဲသ့ၣ်န့ၣ် ကွၢ်ဒၣ်သဝီသးပှၢ်ဖိမုၣ်သ့ၣ်တဖၣ်န့ၣ် ဖီၣ်ကၠီၤတၢ်အီၣ်ပှၢ်ဝံၣ်ဝံၣ်ဘဲဘဲယၤနီၤ. ပမ့ၢ်တဲတၢ်ခဲလၢာ်န့ၣ် တၢ်အိၣ်မးဝံၣ်ဝံၣ်ဘဲဘဲကကနးနးဒီး ပှၢ်ဖဲန့ၣ်ဝံၤန့ၣ် အဝဲသ့ၣ်န့ၣ် အီၣ်ဝဲဒၣ်မ့ၤနီၤ, အီၣ်ဝဲဒၣ်မ့ၤ မ့မ့ၢ်လၢကၠီၤကွံာ်န့ၣ် သ့ၣ်ညါဝဲဒၣ်နီၤ, အဝဲတူၢ်ဝဲတၢ်လီၤဆီယၤန့ၣ် အဝဲဒၣ်တအဲၣ်ဒိးအီၣ်ဝဲဒၣ်မ့ၤဘၣ်နီၤ. ဖဲန့ၣ်ဝံၤဒီး တၢ်တဲဝဲဒၣ်သကိးခံဂၤန့ၣ် ဒီးခွါကၠီၤကွံာ် နတအီၣ်မ့ၤဧါ. ဖဲန့ၣ်ဝံၤတဲဒၣ်အခွါသးဝဲဒၣ်အံၤ သးတူၢ်ဝဲတၢ်လီၤဆီနၤ နာ်က့ဒီး သးတအီၣ်ဘၣ်. ဖဲန့ၣ်ဝံၤဒီးအသကိးခံဂၤန့ၣ် မၢအီၣ်န့ၢ်ဆူၣ်ဘၣ်ဒီးတကးဒံးဘၣ်န့ၣ် သဝီသးပှၢ်အဖိမုၣ်ဒီးသဝီသးပှၢ်န့ၣ် တဲဒၣ်အ တၢ်ဝဲဒၣ်အံၤ ပှၤမ့ၢ်ဟဲလၢဒူပသဝီပူၤန့ၣ်နီၤ တၢ်လၢပမ့ၢ်ဒုးအီၣ်ဘၣ်ညီန့ၣ် ပှၤကဘၣ်အီၣ်ဘၣ်မံနီၤ. ဖဲန့ၣ်ဝံၤဒီး ကၠီၤကွံဒုးဒွးမ့ၢ်ယဲနီၤ. ဖဲန့ၣ်ဝံၤ ကၠီၤကွံန့ၣ် အီၣ်ဘၣ်မံဝဲဒၣ်တမီခံမီ ဖဲန့ၣ်ဝံၤဒီး ကၠီၤကွံန့ၣ် အီၣ်ဝဲဒၣ်ဝံၤဝံၤဒီး ပမ့ၢ်တဲတၢ်ကတိၤလဲၣ်န့ၣ် အဝဲဒၣ်လဲၤလူၤက့ၤဒၣ်လီၤနီၤ. မ့မ့ၢ်လၢအသကိးခံဂၤန့ၣ်ဒုး ပှၢ်အီၣ်မးဝဲဒၣ်လၢတၢ်လီၤဘဲသၣ်ဝံၤအပူၤန့ၣ် အီၣ်မးယီၤမး ကြီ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  မ့ၢ်ဂ့ၤမ့ၢ်ဝါတသ့ၣ်ညါလၢၤဘၣ် အီၣ်မးယီၤဝဲ ကြီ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  ဝဲဒၣ်တဲဝဲဒၣ်နီၤ. သဝီသးပှၢ်န့ၣ် ဟါလီၤခီဝံၤဒီး အတၢ်တဲအီၤ ကဲနီၤ ခဲဒုးမုၢ်ဟါလံနီၤ. အဃိန့ၣ်ဒုး မုၢ်ဟါလီၤကယီကယီယဲလံနီၤ. အဃိန့ၣ် သုမ့ၢ်မံဒီးမံဖဲတၢ်ပျီ ပဝဲဒၣ်အံၤ သးဒုးသးဖိမုၣ် ပက့ၤမံလၢဒၢးခါပူၤ. ဖဲန့ၣ်ဝံၤ ကကန့ၣ်ကန့ၣ် ဖဲန့ၣ်ဝံၤဒီး တၢ်တဲဒၣ်နီၤ ဒ်သိးသုသ့ၣ်ညါတၢ်လီၤ. ကၠီၤကွံဒုး တချုးလၢမံဒံးဘၣ်န့ၣ် အဝဲဒၣ်ကဝီၤလီၤဝဲဒၣ်စံကွီၤတကဝီၤနီၤ. ဖဲလၢအဝဲမံကပိာ်ကပၤန့ၣ်မး အဝဲတချုးမံန့ၣ်နီၤ သကိးခံဂၤန့ၣ်ဒုးပှၢ်နီၤ အီၣ်မ့ၤဟၢဖၢကးတၢ်ခံးလီၤဝဲ အဝဲသ့ၣ်န့ၣ် တီၢ်လီၤဝဲမံလီၤ. ဖဲကၠီၤကွံဒုးပှၢ်မံဝဲတန့ၢ်ဒံးဘၣ်နီၤ. ကၠီၤကွံမံန့ၢ်ဘၣ် ကၠီၤကွံန့ၣ် အူထီၣ်ဒၣ်တၢ်အူတၢ်ပီပီဒီး ကဝီၤလီၤဒၣ်စံကွီၤတကဝီၤနီၤ. ဖဲန့ၣ်ဝံၤန့ၣ်နီၤ ကၠီၤကွံဒုးပာ်လီၤသးလၢကတီၢ်လီၤမံလီၤ ဒ်သိးဆိကမိၣ်ဒၣ်လၢတၢ်ကီတၢ်ခဲဘၣ်ပၠးနီတမံၤလဲၣ်နီၤ. သဝီပူၤယဲလီၤဒီး ဖဲဝံၤဝဲဒၣ်မံနီၤ မံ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 ဘၣ်လၢဖးဖီမုၢ်တကွၢ်မးန့ၣ်နီၤ. တၢ်တဲတုၤလၢဖးဖီမုၢ်တကွၢ်မးပှၢ်နီၤ ဒူသဝီတဖျၢၣ်တၢ်အူမးယီၤဘှ့ၣ်ပြံနီၤ. ဖဲန့ၣ်ဝံၤလၢသဝီသးပှၢ်ခါပူၤန့ၣ် တၢ်သီၣ်မးယီၤ ကြ့ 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 တကးဒံးဘၣ်န့ၣ် လၢအဖိမုၣ်ခါပူၤသ့ၣ် တၢ်သီၣ်မးယီၤ ကြ့ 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 ပှ့ၢ် ကၠီၤကွံန့ၣ်လီၤလၢအဝဲဒၣ်နီၣ်ထီၣ်သးအံၤနီၤ. နီၣ်ထီၣ်သးဝံၤဒီးတၢ်တဲဒၣ်နီၤ အဝဲဒၣ် ကွၢ်တၢ်သ့ၣ် ကွၢ်တၢ်တဖျါကဲဆိဘၣ်လါကပီၤန့ၣ် လါကပီၤလီၤ တမ့ၢ်လါကပီၤဒ်သိး လါကပီၤလီၤ တမ့ၢ်လါပှဲၤနၤယဲန့ၣ်ဘၣ်မး လါကပီၤဒ်သိးလါဟဲထီၣ်ဘၣ်ဒီးကပီၤမး ဖဲန့ၣ်ထံၣ်တၢ် တစဲးတစဲးစဲးယဲန့ၣ်မး. ဖဲန့ၣ်ဝံၤပှ့ၢ် ကၠီၤကွံန့ၣ် အဝဲဒၣ်နီၣ်ထီၣ်သးဒီး နီၣ်ထီၣ်သးဝံၤနၢ်ဟူဝဲဒၣ်လၢ တၢ်ယီၢ်သီၣ်မးဖံးတၢ်သီၣ်မးယီၤ ကြ့ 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 ဖဲန့ၣ်ဝံၤဒီး အဝဲ တဂဲၤဆၢထၢၣ်ဘၣ် နာ်က့ အဝဲဒၣ်ကွၢ်ကွံာ်ဒၣ်လၢအမဲာ်ချံနီၤ. ကွၢ်ကွံာ်ဒီးဝံၤထံၣ်ဒၣ်လၢ ဖုသးပှၢ်န့ၣ် သဝီသးပှၢ်ဒၢးခါဒီးဖိမုၣ်ဒၢးခါန့ၣ် လီၤလၢတၢ်ဟဲထီၣ် တၢ်ဟဲသီၣ်တခါဒီး ဖဲန့ၣ်ဝံၤအဝဲကွၢ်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 ထံၣ်ဒၣ်ဝဲပှ့ၢ် ထံၣ်မးလၢပှၤမဲာ်တိၢ်န့ၣ် တၢ်ခံးန့ၣ် အဝဲဒၣ်တထံၣ်ဒၣ်မိၢ်ပှၢ်ဘၣ် ထံၣ်ဒၣ်လၢမဲာ်ချံ ပှၢ်မဲာ်ချံခံတိၢ်ဒုးအိၣ်မးယီၤဂီၤကၠီလၢယၤနီၤ. မ့ၢ်တၢ်မနုၤမဲာ်ချံ မ့ၢ်တၢ်မနုၤမဲာ်ချံဒုးပတသ့ၣ်ညါယံၣ်ဘၣ်နီၤ. အဃိန့ၣ် ကၠီၤကွံန့ၣ် ခးမါခးမါခးမါကွၢ်ဒၣ် ကွၢ်ဒၣ်တၢ်တခါဟဲဒ့ဒ့ဘူးဒီး ဟဲဒ့ဒ့ဘူးဒီးဝံၤဒီး ပမ့ၢ်တဲလၢတၢ်ကတိၤလဲၣ်န့ၣ်နီၤ အဝဲဒၣ်ကွၢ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 ် မ့ၢ်ဒၣ်ဘီၣ်သိၣ်ခံဒုအီၤဒီး ကၠီၤကွံန့ၣ် ဖုးဘၣ်မၤသးန့ၣ် ကၠီၤကွံန့ၣ် ဖုးဘၣ်သးခွဲးဝဲဒၣ်သကိးခံဂၤဒီး ခွဲးတန့ၢ်ဘၣ် မ့ၢ်တၢ်မံလီၤဒၢးအီၤကၠိကၠိယၢ်သ့နီၤ. ဖဲဝံၤဒီး မ့မ့ၢ်လၢကၠီၤကွံဒီးကဘၣ်မၤယဲလဲၣ် တၢ်ခံဒုဒီးဟဲဘူးဒီးဘူးဒီး ကွၢ်ဒၣ်အံၤဒီးတၢ်ခံဒုမ့ၢ်လၢဘီၣ်သိၣ်အီၤဒီး ဖဲန့ၣ်ဝံၤတၢ်ခံဒုန့ၣ် ဟဲဃီၤဟဲဃီၤဟဲဃီၤ ဒွးဒၣ်လၢကလဲၤပှီၤဝဲဒၣ်ပှၤသၢဂၤန့ၣ်ယၢ်သ့နီၤ. လၢကလဲၤပှီၤဝဲတဘျီဃီဒီး တၢ်တဲဒၣ်လၢဟဲတိဘၣ်ဒၣ်ဒီး ကၠီၤကွံကဝီၤလီၤစ့ၢ်ကီးခါန့ၣ်နီၤ အဝဲသ့ၣ်ခံဒုန့ၣ်က့ၤဖျိးခိၣ်ခံအီၤမးပြူၤဒီး ဖဲန့ၣ်ဝံၤပှ့ၢ်ကၠီၤကွံဒုးသ့ၣ်ညါဒၣ်လံနီၤ ဘီၣ်သိၣ်ခံဒုဒီး ကဘၣ်မ့ၢ်ဝဲဒၣ် ဘီၣ်သိၣ်ဖါတံၢ်ဒီးအဖိတဒုနီၤ လၢပခးသံဖဲမးတဒုဒီး ကဘၣ်မ့ၢ်ဝဲဒၣ်အမိၢ်နီၤ. ဖဲန့ၣ်ဝံၤပှၢ် တၢ်တဲဒၣ်ကၠီၤကွံဒုးသ့ၣ်ညါဒၣ်လံနီၤ ကၠီၤကွံဒုးဒွးဒၣ်ဒ်လဲၣ်ဒ်လဲၣ်ဒီး သးကဘၣ်ဂဲၤဆၢထၢၣ်မၤတၢ်အူတၢ်ပီတမံၤ ဒ်သိးလၢသးကကိးဂဲၤဆၢထၢၣ်က့ၤဒၣ် သးခွါခံ သးခွါခံသးထိၣ်ဃူအီၤဒီးတန့ၢ်န့ၢ် မ့ၢ်တၢ်မံလီၤဒၢးအီၤကၠိကၠိယၢ်သ့နီၤ အဝဲအီၣ်ဝဲဒၣ် ပှၤဖီအီၣ်စၢၤတၢ်န့ၣ် ဖဲမးတချုးလၢကၠီၤကွံန့ၣ် အဝဲဒၣ်မၤတၢ်အူတၢ်ပီဒ်ဝဲန့ၣ် တူၢ်ဘီၣ်ဆိအသးနီၤ ဒီးတူၢ်ဘီၣ်အသးဒီး ဟဲထီၣ်မးထဲလၢဧိၤလ့ဧိၤလဲၤလဲၤဒီး လၢမၤဟိမၤယီၤကဲလဲၣ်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 နီၤ sorry လီၤနီၤ သုဟဲကဒိကနၣ်တၢ်ဖိ မ့ၢ်ဘၣ်လၢသုအီၣ်မ့ၤဒီး ပာ်ပတုာ်ဆိတစဲးသ့နီၤ တဲဒၣ်အံၤလီၤလၢကဘၢတစဲးမး အဃိန့ၣ် တၢ်တဲဝဲဒၣ်နီၤ ကၠီၤကွံန့ၣ် အဝဲဒၣ်တူၢ်ဘီၣ်လီၤဝဲဒၣ်သးဝဲပှ့ၢ် တၢ်ဟဲလီၤမးထဲလၢလဲၤလဲၤဒီး ဖဲန့ၣ်ဝံၤ ကၠီၤကွံဒုးကၠီၣ်ထံမးယီၤသးတစဲးနီၤ ကၠီၤကွံန့ၣ် ကၠီၣ်ထံယီၤသးတစဲးဝံၤဒီး ပှ့ၢ်ကၠီၤကွံဒ်လဲၣ်ဒ်လဲၣ်ဒီး ပှၢ် တၢ်တခါဒီး ဘၣ်မၤတၢ်အူတၢ်ပီလီၤ ဒ်သိးလၢသးကဘၣ်ကိးဂဲၤဆၢထၢၣ်ဒၣ်သးခွါခံ ဖဲန့ၣ်ဝံၤဒီး ကၠီၤကွံန့ၣ် အဝဲဒၣ်ကိး အဝဲဒၣ် မၤလီၤဝဲဒၣ် ပမ့ၢ်တဲန့ၣ်နီၤ ကၠီၤကွံန့ၣ် အဝဲဟံးထီၣ်ဝဲဒၣ် လီခီလၢဒ်သိးလီခီလၢပှၤတ့ဝဲဒၣ်လၢဟီၣ်ခိၣ်ခါန့ၣ်မး ဆံးဆံးဖိတဘ့ၣ် ဝံၤဝံၤန့ၣ် အဝဲဒၣ်ထုးထီၣ်ဝဲဒၣ်ဒီး ဘုသးဘီဒီး ဘုသးကမူၣ်မး ဘုသးန့ၣ် အိၣ်ဒီးကမူၣ်ဝံၤ အဝဲဒ့ၣ်ထီၣ်ဝဲဒၣ်ထံအူခါန့ၣ် တစဲးနီၤ ဒ့ၣ်ထီၣ်ဝဲဒၣ်ထံအူတစဲးဝံၤ အဝဲချ့ကျီဝဲဒၣ်နီၤ ချ့ကျီချ့ကျီဝံၤဝံၤဒီး လူလီၤဝဲဒၣ်လၢ ဒုးအီဝဲဒၣ်သကိးခံဂၤန့ၣ်မး ဒုးအီဝဲဒၣ်သကိးခံဂၤန့ၣ်ဝံၤဝံၤပှ့ၢ် အသကိးခံဂၤန့ၣ် ဂဲၤဆၢထၢၣ်ဝံၤဒီး ဘှီမ့ၢ်ဘှီ ဘှီမ့ၢ်ဘှီ ပှၢ်ဘှီလီၤဒီး ထဲလီၤလၢဧိၤ လ့ဟူမးကဲလဲၣ်ကဲလဲၣ်ကဲလဲၣ်ဘၢတံၢ်ဒီး ဖဲန့ၣ်ဝံၤဒီး တၢ်တဲဒၣ်အသကိးခံဂၤန့ၣ် ဘှီလီၤဘှီလီၤအ့ၣ်ဒီး ကသါသီၣ်ယီၤမး ပှၢ်ဝ့ခွါ တၢ်မနုၤကဲထီၣ်သးလဲၣ်ဒီး အီၣ်တၢ်ဖဲမဟါကၢၤဒီး ပှၢ်တၢ်အီၣ်တၢ်အီသ့ၣ်တဖၣ်ဒီး လီၤဂာ်မးလၢမ့ၤဖိထံဖိလီၤအီၣ်လီၤအီဒီး ကလဲၣ်တၢ်အီၣ်တၢ်အီသ့ၣ်တဖၣ်ဒီး ကဲထီၣ်မးထဲလၢဧိၤလ့ဧိၤယါလဲၣ်. ဖဲန့ၣ်ဝံၤဒီး တၢ်တဲဝဲဒၣ်နီၤ မ့မ့ၢ်ဖဲန့ၣ်ဝံၤဒီး ကၠီၤကွံန့ၣ်တဲပၠးတမ့ၢ်ဘၣ်နီၤ သးထံၣ်ဝဲဒၣ်ဘီၣ်သိၣ်ခံဒု ဖုသးပှၢ်ဒီးအဖိမုၣ်ဒီး သးဆိကမိၣ်ဒီး သဝီသးပှၢ်ဒီးအဖိမုၣ်ဒီး တၢ်တက့ၤဝဲဒၣ်ပှၤကူပှၤကညီဘၣ်နီၤ, တၢ်က့ၤဝဲဒၣ်ဘီၣ်သိၣ်ဝံၤဘီၣ်သိၣ်နါနီၤ, တကးဒံးဘၣ်န့ၣ်နီၤ, ဒ်လဲၣ်ဒ်လဲၣ်ဒုးနကွၢ်စါအ့ၣ်အ့ၣ်ဒီး အတၢ်သးမ့ၢ်တကဘီလီၤစံးဒံးဘၣ်သ့ၣ် အတၢ်ဟဲအီၣ်ပှၤ ပနီၢ်သူၣ်နီၢ်သးလၢၤယၤလဲၣ်နီၤ, ဖဲအတၢ်ဟဲတိၢ်ဘၣ်ဒီးသးစံကွီၤတခါအံၤ ဝဲတၢ်က့ၤဖျိးခိၣ်ခံအီၤ မ့ၢ်အတၢ်လဲၤအံၤဖဲလဲၣ် အတၢ်အိၣ်မးယီၤဘှံးပြံ, အဃိန့ၣ်ဒုး ဒ်လဲၣ်ဒ်လဲၣ်ဂ့ၤန့ၣ်နီၤ ပကဘၣ်ဂဲၤဆၢထၢၣ်ဒီးအိၣ်ခိးကနၣ်ကွၢ်လီၤနီၤ, ဖဲန့ၣ်ဝံၤဒီး တၢ်တဲဒၣ်အဝဲသ့ၣ်ခံဒုန့ၣ်နီၤ အဝဲသ့ၣ်သၢဂၤန့ၣ် ဝဲတဲအါမးကဲ, အဝဲသ့ၣ်သၢဂၤန့ၣ် ဂဲၤဆၢထၢၣ်ဘၣ်အိၣ်ခိးဝဲဒၣ်ဘီၣ်သိၣ်ခံဒုနီၤ, ဘီၣ်သိၣ်ခံဒုန့ၣ် လီၤလၢအပျံၤထီၣ်တၢ်ကဲကဲယ့ၣ်နီၤ, ပမ့ၢ်တဲတၢ်ကတိၤလီၤလၢအသ့ၣ်ညါဝဲဒၣ်လၢပှၤကျၢၤတၢ်အူတၢ်ပီတဂ့ၤ ဖးဆူၣ်ယၤနီၤ, ဖဲလီၤလၢအဝဲဒၣ်ပျံၤထီၣ်တၢ်ယ့ၣ်နီၤ, ဖဲန့ၣ်ဝံၤဒီး ဘီၣ်သိၣ်ခံဒုန့ၣ် မ့ၢ်လဲၤအိၣ်ဖဲလဲၣ်သ့ၣ်ညါဘၣ်နီၤ, အိၣ်ဘၣ်ဒီးပှၢ် အဝဲသ့ၣ်သၢဂၤန့ၣ် အိၣ်ခိးအိၣ်ခိးအိၣ်ခိး, ပှၢ်တထံၣ်တၢ်ဟဲနီတမံၤဘၣ်နီၤ, ဖဲန့ၣ်ဝံၤဒီးအဝဲ ကၠီၤကွံန့ၣ် တဲဘၣ်ဒၣ်ကူနူန့ၣ် လဲၤကွၢ်စါဝဲလၢဒၢးခါပူၤ, ဖဲန့ၣ်ဝံၤဒီးကၠီၤကူနူသ့ၣ် လဲၤကွၢ်ဒၣ်လၢဒၢးခါပူၤဒီး ကလဲၣ် ထံၣ်မးလၢဖုသးပှၢ်န့ၣ် အတၢ်မံနီၤဖဲလီၤမး, ဖဲန့ၣ်ဝံၤဒီးကၠီၤကွံတဲအါန့ၣ် တမ့ၢ်ဖုသးပှၢ်ဘၣ်ခးအီၤနီၤ, ဖဲန့ၣ်ဝံၤတၢ်တဲဝဲဒၣ်နီၤ ကၠီၤကူနူန့ၣ် လၢကခးဝဲဒီးဖုသးပှၢ်တဂၤန့ၣ် တၢ်တဲဒၣ်စံၣ်လီၤဝဲဒၣ်လၢကီးလီၤဒ့ဝံၤလီၤမၢ်, လီၤမၢ်ဝံၤဒီးပှၢ် တၢ်တဲဒၣ်ဖဲ လီၤမၢ်ဒူသဝီဖျၢၣ်န့ၣ် တၢ်အိၣ်မးယီၤဘှံးပြံနီၤ, ဖဲဟဲလၢဟါလီၤခီဒီးပှၢ်ထံၣ်မးပှၤကူပှၤကညီဒီးထၢဖိဒံဖိသၣ်စံၣ်လိာ်ကွဲဧါနီၤ, ဖဲန့ၣ်ဝံၤပှၢ် ကၠီၤကူနူဒီး သ့ၣ်ညါဒၣ်လံတၢ်အံၤဒီးတၢ်ဘၣ်ဝၢ်ပမဲာ်လီၤ, ဖဲန့ၣ်ဝံၤဒ်လဲၣ်လဲၣ်ဒီး ဘီၣ်သိၣ်ဒုန့ၣ် စံၣ်လံဝံၤဒီး အဝဲသ့ၣ်န့ၣ် သၢဂၤန့ၣ် အိၣ်ခိးအိၣ်ခိးအိၣ်ခိးပှၢ်, အိၣ်ခိးအိၣ်ခိးဝံၤဒီးကၠီၤကွံန့ၣ် ပှၢ်မိၣ်သးမံယၤသၢနီၤ, ဘၣ်သးမံဝံၤအဝဲဒၣ်န့ၣ် တဲဘၣ်ဝဲဒၣ်သကိးသၢဂၤန့ၣ် တဲဒၣ် အသကိးခံဂၤန့ၣ်မး တဲဘၣ်ဒၣ်မိၤဆိ မုၢ်ယုၢ်ဒီးမိၤဆိကူနူန့ၣ် တဲဒၣ်အခွါ သးကမံတစဲးအီၤ, တၢ်ကီတၢ်ခဲတၢ်မ့ၢ်ကဲထီၣ်သးမံၤမံၤဒီး ကိးဆၢထၢၣ်သးသုနီၤ, ဖဲန့ၣ်ဝံၤဒီးအသကိးသၢဂၤန့ၣ် အသကိး တၢ်တဲဒၣ်လၢအသကိးခံဂၤန့ၣ် တဲဒၣ်အခွါဒီးနမ့ၢ်မံဒီးမံသၢဘၣ်နီတမံၤဘၣ်, ဝဲပမံတၢ်အံၤဖးယံာ်ယံာ်လံဒီး အဃိန့ၣ် တၢ်ကခိးခးက့ၤဒၣ်ဝဲ, တၢ်မ့ၢ်ထံၣ်ဝဲဒၣ်တၢ်ကဲထီၣ်သးတမံၤမံၤဒီး သးကတဲကျၢၤဘၣ်ဝဲဒၣ်နၤသုနီၤ, သးကကိးဂဲၤဆၢထၢၣ်နၤ, ဖဲန့ၣ်ဝံၤန့ၣ် တၢ်တဲဒၣ်နီၤ, ဖဲကၠီၤကွံန့ၣ် တီၢ်လီၤဝံၤဒီးမံဘၣ်သးခါန့ၣ်နီၤ, ပှၢ်ဘီၣ်သိၣ်ခံဒုဒုန့ၣ် သ့ၣ်ညါဝဲဒၣ်လၢကၠီၤကွံန့ၣ် မံယၤသုနီၤ, ဖဲန့ၣ်ဝံၤဝဲဒၣ်ဟဲကညီၤထီၣ်လံနီၤ, ဟဲ ဟဲ ဟဲကညီၤဝံၤဒီး ဟဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်ဝံၤဒီးပှၢ်နီၤ, လၢဟဲဘူးတုၤဒီးစံကွီၤတကွီၤန့ၣ် က့ၤဖျိးခိၣ်ခံနီၤ, ပှ့ၤ ကၠီၤမုၢ်ယုၢ်ဒီးကၠီၤကွံဒွးဒၣ်အါ, ဘီၣ်သိၣ်ခံဒုဒီး တၢ်ဟဲဝဲန့ၣ်လၢစံကွီၤန့ၢ်ဘၣ်မ့ၢ်နီၤ, ဒ်လဲၣ်ဒ်လဲၣ်ဒီး ခးခွါဧၢခး, ဖဲန့ၣ်ဝံၤဒီးတၢ်တဲဒၣ်နီၤ ကၠီၤကူနူဒီးကၠီၤမုၢ်ယုၢ်တမၤယံာ်မၤနီၢ်သးလၢၤဘၣ်နီၤ, ခးယီၤဖဲန့ၣ် ထံၣ် ခံထံၣ်တၢ်မၤ ပှၢ် ကျိသီၣ်ဖဲန့ၣ်ဒီး အိၣ်မးယီၤခံထံၣ်သၢထံၣ်ဝံၤဒီး ကၠီၤကွံသ့ၣ်နီၢ်နီၢ်သးယ့ၣ်လီၤ, ကၠီၤကွံနီၢ်သးဝံၤဒီး ကၠီၤကွံန့ၣ်တဲဒၣ်အခွါသုခးဘၣ်, ဖဲန့ၣ်ဝံၤဒီး ကူနူဒီးမုၢ်ယုၢ်တဲအါနကွၢ်လံန့ၣ်မး, ဘီၣ်သိၣ်ခံဒုန့ၣ် နထံၣ်ဘၣ်အရ့လီၤမးဖဲန့ၣ်ပူၣ်ဒီး, ဖဲန့ၣ်ဝံၤပှၢ် အဝဲသ့ၣ်ခံဒုန့ၣ် ထံၣ်ဝဲဒၣ်ဘီၣ်သိၣ်ဒုန့ၣ်ဝံၤဒီး ပှၢ်နီၤ အဝဲသ့ၣ်ခံဂၤန့ၣ် ဒွးပမံဟံၣ်တဖျၢၣ်ဒီး ဘၣ်မံဟံၣ်ဧါနီၤ, ဖဲန့ၣ်ဝံၤဒီး အိၣ်တတီၤဖိဝံၤဒီး ပှၢ်နီၤ အဝဲသ့ၣ်ခးသံဝဲဒၣ်ဘီၣ်သိၣ်ခံဒုန့ၣ်ဝံၤဒီး မုၢ်ဝါထီၣ်ယ့ၣ်လီၤနီၤ, မုၢ်ဝါထီၣ်နီၤ တၢ်တဲဒၣ် မုၢ်ဝါထီၣ်ဘၣ်န့ၣ်နီၤ ပှၢ်အဝဲသ့ၣ်ခံဂၤန့ၣ် ဂဲၤဆၢထၢၣ်ဝံၤဒီးကွၢ်ဒၣ်အါ မံဒၣ်ဒၣ် တဟံၣ်ဖျၢၣ်ဒီး ပဟဲပမၤကဒီးဂ့ၤသံဝါသံဒီး ဟံၣ်ဖျၢၣ်ဒီးကဲကယၤလီၤ ဟံၣ်ဖျၢၣ်တမံဟံၣ်လၢၤလဲၣ်, ဘၣ်မးလၢပှၢ်ပူၤပူၤလီၤလၢတၢ်ဝၢ်မဲာ်ကၠူကၠူအံၤနီၤ, ဖဲန့ၣ်ဝံၤပှၢ် ဖဲန့ၣ်ဝံၤဒီး အဝဲဘီၣ်သိၣ်ခံဒုဒီး အဝဲသ့ၣ်န့ၣ် တအီၣ်ဝဲဒၣ်ဘၣ်နီၤ, ဘၣ်ခီဖျိဒီးအဝဲဒၣ် ဖဲမၤကခးန့ၢ်ဝဲဒၣ်လၢအမိၢ်ဒုန့ၣ် အဝဲဒၣ်ကူလီၤကၢ်လီၤအီၣ်ဝဲအညၣ်ဝံၤ အတၢ်အိၣ်ဒံးလီၤန့ၣ်ဧါ, အဃိန့ၣ် အဝဲဒၣ်ဒၣ်လၢတကူလီၤကၢ်လီၤဘၣ်, အဃိန့ၣ် ဒွးဒၣ်လၢကဒွဲၣ်ဝဲကဒါနီၤ, ထံၣ်ဒၣ်လၢဒဲဃးပြဲး ဟဲမံဒၣ်လၢဒဲဃးပြဲးတဖျၢၣ်အပူၤ, ဖဲန့ၣ်ဝံၤအဝဲသ့ၣ်န့ၣ် ဒွးဒၣ်လၢ ကဒွဲၣ်အူအီၣ်က့ၤဒၣ်နီၤ, အဝဲဒၣ်ဒွဲၣ်အူအီၣ်က့ၤဒၣ် ဒဲဃးပြဲးတဖျၢၣ်န့ၣ်နီၤ, ဒွဲၣ်အူအီၣ်က့ၤဒၣ်ဝံၤပှၢ်အဝဲသ့ၣ် ပာ်လီၤသးလၢကဆဲးလဲၤကဒီးလီၤနီၤ. ဒ်လဲၣ်ဒ်လဲၣ်ဒီးကဘၣ်ဆဲးလဲၤကဒီးလီၤ. ပှၢ်ဖဲမၤကဒီးကၢ်ပီက့ၤလီၤ ဒ်လဲၣ်ဒ်လဲၣ်ဒီးဘၣ်လဲၤလီၤ. တလဲၤဒီးတညီလၢၤဘၣ်နီၤ. ဖဲန့ၣ်ဝံၤအဝဲသ့ၣ်သၢန့ၣ် ပှၢ်နီၤ အီၣ်ဝဲဒၣ်ဘီၣ်သိၣ်ညၣ်လၢအဝဲခးန့ၢ်ဝဲဒၣ်ဖဲမၤဒုန့ၣ်နီၤ. ဖီထီၣ်မ့ၤဖီထီၣ်ထံဝံၤဒီး အီၣ်ဝဲဒၣ်ဝံၤဝံၤဒီး အိၣ်ဘှံးအိၣ်သါတတီၤဖိဝံၤဒီး အဝဲသ့ၣ် တၢ်တဲဒၣ်အဝဲသ့ၣ်သၢန့ၣ် ဆဲးလဲၤကဒီးဝဲဒၣ်နီၤ. ဆဲးလဲၤ ဆဲးလဲၤနီၤ. ဆဲးလဲၤမ့ၢ်ဆဲးလဲၤ ဆဲးလဲၤမ့ၢ်ဆဲးလဲၤနီၤ. ဒီးအဝဲသ့ၣ်သၢန့ၣ်နီၤ ဆဲးလဲၤ ဆဲးလဲၤ ဆဲးလဲၤဝံၤဒီး အဝဲဒၣ်လီၤဝဲဒၣ်လၢပှၢ်တဖၣ်နီၤ. လီၤမ့ၢ်လီၤ လဲၤလီၤ လဲၤလဲၤလဲၤ ပီၣ်လီၤခံသၢန့ၣ် အူကလံၤတခီခီ လဲၤတခီခီနီၤ. ပှၢ်စးထီၣ်မ့ၢ်လၢအဝဲဒၣ်ခးသံဝဲဒၣ် ဘီၣ်သိၣ်သၢ ဒီဖိမိၢ်သၢဒုန့ၣ်ဝံၤပှၢ်နီၤ. ဆၣ်ဖိကီၢ်ဖိအထိၣ်ဖိလံၤဖိသ့ၣ်တဖၣ်န့ၣ် ဟဲက့ၤပှ့ၤထီၣ်နီၤ. တကးဒံးဘၣ်န့ၣ် စးထီၣ်မ့ၢ်လၢအဝဲယီၢ်လီၤဝဲဒၣ်ပှၢ်ခံပှၢ်တပှၢ်နီၤ. အဝဲတူၢ်ဘၣ်လီၤလၢအထိၣ်ကံၢ်ထီၣ်နီၤ. ဘၣ်ဆၣ်နာ်က့ စးထီၣ်မ့ၢ်လၢအဝဲဒၣ် ခးသံဝဲဒၣ် ဘီၣ်သိၣ်ဝံၤဘီၣ်သိၣ်နါသၢဒုန့ၣ်ဝံၤဘၣ်န့ၣ် တၢ်တဲဝဲဒၣ်အဝဲသ့ၣ်သၢဂၤန့ၣ် တူၢ်ဘၣ်လီၤလၢအထိၣ်ကံၢ်ထီၣ်န့ၣ် စှၤလီၤဂီၢ်တစဲးနီၤ. ဖဲန့ၣ်ဝံၤအဝဲသ့ၣ်သၢဂၤန့ၣ် ဝံထီၣ်တၢ်ဘိၣ်တၢ်စၢၤဝံၤလဲၤဝဲဒၣ်နီၤ ပီၣ်လီၤဝဲဒၣ်ချ့ဝံၤလဲၤနီၤ. လဲၤမ့ၢ်လဲၤ လဲၤမ့ၢ်လဲၤနီၤ, လဲၤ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 ဝံၤဒီးပှၢ်နီၤ, ပမ့ၢ်တဲတၢ်ကတိၤလၢန့ၣ်နီၤ, အဝဲဒၣ်လဲၤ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 ဝံၤဒီး ပှၢ်ထံၣ်ဝဲဒၣ်လၢလ့တဖျၢၣ်အီၤဒီး ပှၢ်လ့တဖျၢၣ်န့ၣ်, လ့တဖျၢၣ်န့ၣ်ဒုးဖျါမးလီၤကဟုလီၤကညီယါနီၤ, တၢ်တဲဝဲဒၣ်, အဝဲထံၣ်ဝဲဒၣ်လ့တဖျၢၣ်န့ၣ် ဖျါမးယါလီၤကဟုလီၤကညီ မ့ၢ်တၢ်မနုၤအိၣ်လဲၣ်နီၤ. ဖဲန့ၣ်ဝံၤအဝဲသ့ၣ်သၢဂၤန့ၣ် ကွၢ်လိာ်သးမ့ၢ်ယၢ်ခီယၢ်ခီဘၣ်ဒီး မ့မ့ၢ်လၢကၠီၤကွံန့ၣ် ပှၢ်စးမ့ၢ်လၢအဝဲ ဟဲဘူးထီၣ်ဒီး လ့တဖျၢၣ်န့ၣ် ပှၤဒီးအဝဲတူၢ်ဘၣ်ကဒီးတၢ်လီၤဆီနီၤ. ဖဲန့ၣ်ဝံၤဒီးအဝဲတဲဘၣ်ဒၣ်သကိးသကိးဧၢနီၤ, သးတူၢ်ဘၣ်လၢတၢ်ကကဲထီၣ်သးတမံၤမံၤနီၤ, အဃိန့ၣ်ဒုးပလီၢ်ကၠူၣ် ဒ်သိးပလီၢ်သူၣ်ပလီၢ်သးသ့နီၤ. ဖဲန့ၣ်ဝံၤဒီး သကိးတဲဒၣ်အံၤကန့ၣ်ကန့ၣ်ဒုး ဒီးပမ့ၢ်ဘၣ်ပလီၢ်သူၣ်ပလီၢ်သးဒီး ပပလီၢ်ယါနီၤ. အဃိန့ၣ်ဒုး ပကလဲၤဝဲနုာ်ကွၢ်စးလၢလ့တဖျၢၣ်အပူၤ မ့ၢ်တၢ်မနုၤအလဲၣ်နီၤ. ဖဲအဝဲသ့ၣ်သၢဂၤန့ၣ် တဲသကိးတၢ်ယၢ်ခီယၢ်ခီဘၣ်ဒီး တၢ်တဲဝဲဒၣ်နီၤ အိၣ်တတီၤဖိဝံၤဒီးပှၢ်နီၤ, အဝဲသ့ၣ်န့ၣ် ကလဲၤဝဲနုာ်လၢလ့ပူၤဒီး ဖဲအဝဲသ့ၣ်သၢန့ၣ် တချုးလဲၤဝဲနုာ်ဝဲဒၣ်ဆၢကတီၢ်ဘၣ်န့ၣ်နီၤ, တၢ်တဲဝဲဒၣ်နီၤ, တၢ်တဒုန့ၣ် ဟဲထီၣ်မးယဲလၢလ့ဖျၢၣ်န့ၣ်အပူၤနီၤ. ပှၢ်တၢ်တဒုန့ၣ်ဒီး အဆူၣ်အဒံးဒီး ပှၢ်အိၣ်မးယဲဒီဒူၣ်ဒီထၢနီၤ, တၢ်တကးဒံးဘၣ်န့ၣ်နီၤ အစုမ့ၢ်ထီမးပြ့နီၤ, အပူၤစၢ်န့ၣ် ဟဲဒ်သိးလၢတၢ်အုးလီၤ နာ်က့တမ့ၢ်တၢ်အုးယဲၢ်ဘၣ်နီၤ. အဃိန့ၣ် အဝဲဒၣ်ဟဲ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 ဝံၤဒီးပှၢ်နီၤ, တၢ်တဲဝဲဒၣ် လီၤလၢတၢ်နၢဘၣ်လၢပှၤကူပှၤကညီအကၠိယဲၢ်သ့နီၤ. ဖဲန့ၣ်ဝံၤအဝဲဟးလူၤနၢ, ဟးလူၤနၢ, ဟးလူၤနၢမ့ၢ်ဟးလူၤနၢနီၤ, ဟးလူၤနၢ ဟးလူၤနၢဝံၤပှၢ်အဝဲသ့ၣ် တၢ်တဒုန့ၣ် အဝဲဒၣ် တၢ်အုးမံၤဧါ မ့ၢ်တၢ်အုးမံၤယဲၢ်ဘၣ် အမဲာ်သၣ်န့ၣ် လီၤဂာ်လၢတၢ်ဝံတၢ်နါပူၤစၢ်ယါ မဲာ်ချံဒုးအိၣ်မးဂီၤကၠီၣ်လၢ်လီၤ. ဟဲထီၣ်မးလၢလ့ဖျၢၣ်န့ၣ်အကိပူၤနီၤ. ဟဲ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 ဝံၤဒီးပှၢ်နီၤ, ဟဲထီၣ်မ့ၢ်ဟဲထီၣ်, ဟဲထီၣ်မ့ၢ်ထီၣ်ဝံၤဒီး အဝဲဟးလူၤနၢဝဲဒၣ်တၢ်န့ၣ် တၢ်နၢဘၣ်လၢပှၤကူပှၤကညီကၠိန့ၣ်, အဝဲနၢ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 ဝံၤဟဲဘူးထီၣ်လၢ တၢ်တဲဒၣ်လၢ ကၠီၤကွံဒီးကိနိဒီး မုၢ်ယုၢ်အိၣ်ဝဲအလီၢ်တီၤန့ၣ်အီၤဒီး, ဖဲန့ၣ်အဝဲဒၣ်ဟဲဘူးထီၣ်ဘူးထီၣ်ဝံၤပှၢ်အဝဲသ့ၣ်သၢဂၤန့ၣ်ဒုးပှၢ်တကသါလၢၤဘၣ်နီၤ, အဝဲသ့ၣ်န့ၣ်ပျံၤတၢ်အံၤနီၤ, ဘၣ်ယိၣ်ဝဲဒၣ်လၢတၢ်ဒုးန့ၣ်မ့ၢ်ထံၣ်အီၤဒီး ကမၣ်ကၠီၣ်နီၤ, အဝဲသ့ၣ်န့ၣ် အိၣ်တၢ်လီၢ်ပူၤတပဲၢ်ဘၣ်မး ဖဲန့ၣ်အဝဲသ့ၣ်န့ၣ်ကိးကသါနီၤ, ကိးကသါကိးသါဝံၤဒီးပှၢ်နီၤ, တၢ်တဒုန့ၣ် အဝဲဒၣ်ဟးလူၤနၢလူၤနၢဝံၤပှၢ် တၢ်တနၢဘၣ်လၢတၢ်နၢမံၤလၢၤဘၣ်. ဖဲန့ၣ်ဝံၤအဝဲဟဲက့ၤ, ဟဲက့ၤဝံၤက့ၤဝဲနုာ်ကဒါကဒီးဝဲဒၣ်လၢအပူၤန့ၣ်, က့ၤဝဲနုာ်ကဒါဒၣ်လၢလ့ဖျၢၣ်န့ၣ်အပူၤပှၢ်, ကၠီၤကွံဒီးတဲဘၣ်ဝဲဒၣ်ကၠီၤမုၢ်ယုၢ်ဒီး ကၠီၤကိနိန့ၣ် တဲအခွါဒ်လဲၣ်ဒ်လဲၣ်ဒီး ဘၣ်လဲၤဝဲနုာ်လၢ လ့ဖျၢၣ်န့ၣ်ပူၤလီၤ. ဒ်သိးတလဲၤဝဲနုာ်ဒီး ပှၢ်ဘၣ်သ့ၣ်သ့ၣ်လ့ဖျၢၣ်န့ၣ်အပူၤန့ၣ် တၢ်ဂ့ၤတၢ်ဝါဘၣ်အိၣ်နၤကမံၤမံၤယါ မ့တမ့ၢ်ဘၣ်အီၤန့ၣ် ပကဘၣ်လဲၤမၤသံဝဲဒၣ်တၢ်တဒုန့ၣ်လီၤ. ပှၢ်မ့တမ့ၢ်လၢခံဒီး ပဒူပသဝီဖိပှၤကူပှၤကညီမ့ၢ်ဟဲဃုခးအီၣ်ဒၣ်ဒီး ကသံတ့ၢ်ဖဲတၢ်လီၢ်တတီၤအံၤလီၤ ပမ့ၢ်တမၤဒီး. ဖဲန့ၣ်ဝံၤအဝဲသ့ၣ်သၢဂၤန့ၣ် လဲၤဝဲနုာ်ပိာ်ဝဲဒၣ် တၢ်ဖးဒိၣ်ဒုန့ၣ်အခံနီၤ, လဲၤဝဲနုာ်ဝံၤပှၢ်လဲၤခူသူၣ်ခူသူၣ် လဲၤစံၣ်အိၣ်ခူသူၣ်အံၤလီၤနီၤ, လဲၤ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 ဝံၤကွၢ်တၢ်လၢတၢ်တဒုန့ၣ်နီၤ, တၢ်တဒုန့ၣ်လီၤဂာ်လၢ တၢ်တဒုန့ၣ် က့ၤဝဲနုာ်ဝဲဒၣ်ဝဲက့ၤမံနီၤမးလၢအလီၢ်ပူၤနီၤ, လၢအလီၢ်အဖီခိၣ်တတီၤန့ၣ် အိၣ်မးဒီးတၢ်ကပီၤဖဲန့ၣ်တခါနီၤ, တၢ်ကပီၤတခါန့ၣ် လီၤဂာ်လၢလၢဂ့ၤလၢဝါအိၣ်ဖဲန့ၣ်တဖျၢၣ်ဖျၢၣ်ယါသ့နီၤ, ဖဲန့ၣ်လီၤဂာ်လၢတၢ်တဒုန့ၣ်ခိးဝဲဒၣ်သ့နီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ, ကၠီၤကွံဒီး ကိနိဒုဒွဲဒၣ်ဒ်လဲၣ်လဲၣ်ဒီးပှၢ်နီၤ, ပကဘၣ်လဲၤလိၣ်ဖျါထီၣ်သးလီၤနီၤ, တချုးလၢသးလဲၤလိၣ်ဖျါထီၣ်သးဒံးဘၣ်န့ၣ်နီၤ, သးကဟ့ၣ်လီၤပာ်ဒၣ်သုတၢ်တမံၤနီၤ. ဖဲန့ၣ်ဝံၤဒီးကၠီၤကွံန့ၣ် အဝဲဒၣ်အိးထီၣ်ဝဲဒၣ်တၢ်အူတၢ်ပီနီၤ, အိးထီၣ်ဝဲဒၣ်တၢ်အူတၢ်ပီ အဝဲဒၣ်ဟံးထီၣ်ဝဲဒၣ်သ့ၣ်လၣ်လၢအထၢၣ်ပူၤနီၤ, ဟံးလီၤဝဲဒၣ်လၢသ့ၣ်လၣ်အထၢၣ်ပူၤဝံၤတဲဘၣ်ဝဲဒၣ်သကိး ကၠီၤကွံဒီးကိနိန့ၣ် တဲဒၣ်ကဲနီၤ, ဒ်လဲၣ်ဒ်လဲၣ်န့ၣ်နီၤ သုခံဂၤန့ၣ်နီၤ လဲၤလၢလၢကပီၤဝဲဒၣ်လၢကပီၤအလီၢ်န့ၣ်နီၤ, လဲၤကမၢဝဲဒၣ်သ့ၣ်လၣ်တဘ့ၣ်န့ၣ်နီၤ, ဘၣ်ဆၣ်နာ်က့တၢ်တထံၣ်ဝဲဒၣ်သုဘၣ်နီၤ, သုကဘၣ်ကမၢဝဲဒၣ်သ့ၣ်လၣ်ဘ့ၣ်လီၤနီၤ, သုမ့ၢ်တကမၢဝဲဒၣ်သ့ၣ်လၣ်ဘ့ၣ်န့ၣ်ဒီး တၢ်မ့ၢ်ထံၣ်သုဒီး တၢ်ကမၤသုတမံၤမံၤနီၤ, အဃိန့ၣ်ဒီး မၤဒ်သိးသးတဲနၤနီၤ, လဲၤဝံၤဒီးလဲၤဟံးထီၣ်ဝဲဒၣ်သ့ၣ်လၣ်တဘ့ၣ်န့ၣ်နီၤ, လဲၤဟံးဝံၤဒီးကမၢဝဲဒၣ်သ့ၣ်လၣ်တဘ့ၣ်န့ၣ်ဝံၤဒီး လဲၤဟံးထီၣ်ဝဲဒၣ်လၢတဖျၢၣ်လၢတၢ်ဒုးန့ၣ်မ့ၢ်ခိးဝဲဒၣ်န့ၣ်, ဖဲန့ၣ်ဝံၤမ့မ့ၢ်လၢသးဒီးသးကလိၣ်ဖျါထီၣ်သးသးနီၤ, တၢ်ဒုးန့ၣ်မ့ၢ်ထံၣ်သးဝံၤဒီး အတၢ်မ့ၢ်မၤသးဆၢကတီၢ်န့ၣ်နီၤ လဲၤနီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ ကၠီၤကွံန့ၣ်တဲဘၣ်ဝဲဒၣ်သကိး မိၤဆိခံဂၤန့ၣ်ဝံၤဝံၤဒီးပှၢ်နီၤ, အဝဲဟံးထီၣ်ဝဲဒၣ်သ့ၣ်လၣ်လၢအထၢၣ်ပူၤဝံၤဒီး ဟ့ၣ်လီၤဝဲဒၣ်သကိးခံဂၤန့ၣ် တဂၤတဘ့ၣ်ဝံၤ သကိးခံဂၤန့ၣ် ကမၢဝဲဒၣ်မး, ကမၢဝဲဒၣ်သ့ၣ်လၣ်ဝံၤဒီး အလီၤမၢ်အံၤမး မ့ၢ်တဲဖျါန့ၣ် ဒ်သိးလၢတၢ်တထံၣ်အီၤဘၣ်မး, ဖဲအသကိးခံဂၤန့ၣ်လဲၤနီၤ. ဖဲန့ၣ်ဝံၤန့ၣ်နီၤ ကၠီၤကွံဒီးတချုးလၢ အသကိးလဲၤဘၣ်ဒီး အဝဲဒၣ်ကဝီၤလီၤဝဲဒၣ်စံဖါန့ၣ်တကဝီၤနီၤ, ကဝီၤလီၤဒၣ်ဝံၤဒီး အဝဲ တဲထီၣ်တၢ်ဝံၤဒီး ပှၢ်တၢ်တဒုန့ၣ် ဂဲၤဆၢထၢၣ်မးယီၤရီၤနီၤ, ဂဲၤဆၢဝံၤဒီး တၢ်တဒုန့ၣ်ထံၣ်ထီၣ်ဝံၤတဲဒၣ် တၢ်တဒုန့ၣ် နံၤထီၣ်မးယီၤ ဟါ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 န့ၣ် ပှဲၤယီၤလ့တဖျၢၣ်န့ၣ်အပူၤနီၤ, တဲဒၣ် တၢ်နၢမူဘၣ်သးလၢပှၤကညီဒီး အဃိန့ၣ်ဒီး နဟဲလၢသးအိၣ်ဒီးနတိၢ်ဒီးသးလီၤနီၤ. ဖဲန့ၣ်ဝံၤဒီးတၢ်တဒုန့ၣ် အဝဲဒၣ်တဲဘၣ်ဝဲဒၣ်ကၠီၤကွံန့ၣ် တဲဒၣ် လၢပူၤကွံာ်ပူၤကွံာ်န့ၣ်နီၤ ပှၤကူပှၤကညီမ့ၢ်ဟဲတုၤဖဲသးတၢ်လီၢ်န့ၣ် တအိၣ်မူဘၣ်နီတဂၤဘၣ်. အဃိန့ၣ် နၤစ့ၢ်ကီးဒီးနတအိၣ်မူဘၣ်ဘၣ်နီၤ, သးကအီၣ်နၤတုၤလၢ အိၣ်တ့ၢ်မးထဲနဃံနကွဲလဲၤလဲၤလီၤနီၤ. ဖဲန့ၣ်ဝံၤတၢ်တဒုန့ၣ် နံၤထီၣ်မးယီၤ ဟါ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 ဝံၤဒီး မ့မ့ၢ်လၢတၢ်တဲဝဲဒၣ်လၢကၠီၤကွံန့ၣ် တဲဒၣ် ဘၣ်လံနီၤ ဘၣ်လံ, နမၤတၢ်အၢတၢ်သီပှဲၤဘၣ်လံနီၤ. အဃိန့ၣ် ပှၤကူပှၤကညီဟဲတဂၤဂ့ၤတဂၤဂ့ၤ နအီၣ်တူအီၣ်ကီးလီၤ ကနံၤဒ်တကြၢးတဘၣ်ဘၣ်မး. ကၠီၤကွံန့ၣ်တဲအီၤလၢတၢ်ကပလုာ်လီၤ. ဖဲအဝဲတကနၣ်ဒၣ်ကၠီၤကွံကလုၢ်ဘၣ်နီၤ. ဖဲန့ၣ်ဝံၤဒီး အဝဲဒၣ်အဲၣ်ဒိးဟဲယဲၢ်သ့နီၤ. ဟဲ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 ဘူးကတုၤဖဲကၠီၤကွံအစံကွီၤဘၣ်ဒီးပှ့ၢ်နီၤ. တၢ်တဒုန့ၣ်သ့ၣ်ညါဝဲယဲၢ်သ့နီၤ, တူၢ်ဘၣ်လီၤလၢတၢ်ကိၢ်အူကိၢ်ကဲဘၣ်နီၤ. ဖဲအဝဲက့ၤဂုာ်လီၤမး အလီၢ်ခံရီၤနီၤ. ဖဲန့ၣ်ဝံၤအဝဲတဲဒၣ်ကၠီၤကွံန့ၣ်, နမ့ၢ်ဘိၣ်န့ၣ် စံၣ်ထီၣ်လၢနစံချၢန့ၣ်. ဖဲန့ၣ်ဝံၤဒီးကၠီၤကွံန့ၣ်တဲအီၤ, သးတဲနၤလၢကပလုာ်လီၤနီၤ, အဃိန့ၣ် မၤတၢ်အၢတၢ်သီ, တၢ်အၢတၢ်သီန့ၣ် မၤပှဲၤဘၣ်လံနီၤ, ဒီးနမ့ၢ်က့ၤတူၢ်က့ၤဒီး နက့ၤတူၢ်ဘၣ်ကဘီကီတစဲးသ့နီၤ. ဖဲန့ၣ်ဝံၤဒီးကၠီၤကွံန့ၣ်တဲအီၤလၢတၢ်ကပလုာ်လီၤ. ကၠီၤကွံတဲအီၤသ့ အဝဲဒၣ်တကနၣ်ဝဲဒၣ်ကၠီၤကွံကလုၢ်ဘၣ်နီၤ. ဖဲန့ၣ်ဝံၤဒီးတၢ်တဲဒၣ်နီၤ, ကၠီၤကွံန့ၣ် ထုးထီၣ်ဝဲဒၣ် အဖးတမၣ်တဘ့ၣ်လၢအဖုဟ့ၣ်လီၤန့ၣ်နီၤ. ထုးထီၣ်အဖးတမၣ်တဘ့ၣ်ဝံၤဒီးတကးဒံးဘၣ်န့ၣ် အဝဲဒၣ်ထုးထီၣ်ဒီးဒီတၢ်အူတၢ်ပီတဘ့ၣ်နီၤ. ဖဲန့ၣ်ဝံၤအဝဲဒၣ်ကွံာ်ဃီၤဝဲဒၣ်ဒီတၢ်အူတၢ်ပီတဘ့ၣ်ဝံၤ ဒီတၢ်အူတၢ်ပီတဘ့ၣ်န့ၣ်နီၤ, ကျီမ့ၢ်ကျီ, ကျီဝဲဒၣ်ဒီး မ့ၢ်တဲဒုးလိာ်သးဒီး တၢ်ဖးဒိၣ် တၢ်အုးမံၤ တမ့ၢ်တၢ်အုးယဲၢ်ဘၣ် တၢ်အုးဒုန့ၣ် အဖျါလီၤပျံၤလီၤဖုးရၣ်ဒီး အခိၣ်သၣ်ဃံသ့ၣ် အခိၣ်သၣ်ဃံန့ၣ် လီၤဂာ်တၢ်အုးလီၤနာ်က့ အမိၢ်ပှၢ်အစုအခီၣ်န့ၣ် လီၤပျံၤလီၤဖုးန့ၣ် ဘၣ်ဆၣ်က့အမဲာ်ချံန့ၣ်အိၣ်မးဂီၤကၠီၣ်လၢနီၤ. ဖဲန့ၣ်ဝံၤဒီး အဝဲဒၣ်န့ၣ် ကနိဒီးအမါဒီးဒီဘ့ၣ်န့ၣ်မး နၤမၤယၤမၤ နၤဒုးယၤဒုး ဖဲန့ၣ်ဝံၤပှၢ်နီၤ, တၢ်တဲဝဲဒၣ်နီၤ, တၢ်တဒုန့ၣ်သ့ၣ်ဖးဆူၣ်ယၤနီၤ, တၢ်တဒုန့ၣ်ဖးဆူၣ်ယၤ ဖဲန့ၣ်ဝံၤဒီး တၢ်တဲဒၣ်နီၤ, ဖဲန့ၣ်ဝံၤဒီးလၢခံဝံၤဒီး တၢ်တဒုန့ၣ်သ့ၣ်ကဒံလီၤတိၢ်တၢ်သ့နီၤ, လၢကဒံလီၤတိၢ်ဝံၤဒီးတၢ်တဲဒၣ်နီၤ, ဖဲ ပမ့ၢ်တဲလၢတၢ်ကတိၤလၢနီၤ တချုးလၢအကဒံ တၢ်တဒုန့ၣ် ကဒံလီၤတိၢ်ဒံးဘၣ်န့ၣ်နီၤ, အဝဲဒၣ် ကူနူဒီးမုၢ်ယုၢ်ခံဒုန့ၣ် ခံဂၤန့ၣ်မး ကူနူဒီးမုၢ်ယုၢ်ခံဂၤန့ၣ် အဝဲဒၣ်လဲၤဝံၤဒီးလဲၤဖီၣ်န့ၢ်ဝဲဒၣ်လၢၢ်ဝံၤဒီး အဝဲဒၣ်သ့ၣ်လၢန့ၣ်လီၤတဲာ်နီၤ, လီၤတဲာ်ဝံၤဒီး ပှၢ်တၢ်တဒုန့ၣ် ကွၢ်ဃီၤဝဲဒၣ်လီၤလၢ အသ့ၣ်ညါဝဲဒၣ်လၢပှၤဖီၣ်န့ၢ်ဝဲဒၣ် အလၢၢ်တဖျၢၣ်န့ၣ်ချုးလံနီၤ. ဖဲန့ၣ်ဝံၤန့ၣ် အဝဲဒၣ်ကွၢ်ဃီၤနီၤ, လၢကွၢ်ဃီၤဝဲဒၣ်အဆၢကတီၢ်န့ၣ်နီၤ, အဝဲဒၣ်တနီၣ်သူၣ်နီၣ်သးအဆၢကတီၢ်န့ၣ် ကၠီၤကွံန့ၣ် ထုးထီၣ်ဝဲဒၣ်ဒီတၢ်အူတၢ်ပီလၢအဖုဟ့ၣ်လီၤလၢ တၢ်လၢတၢ်ဝံတၢ်နါဒီးတၢ်လၢနမၤတနၢၤသ့ၣ်တဖၣ်န့ၣ် ထုးထီၣ်နီၤ. အဝဲထုးထီၣ်ဒၣ်ဒီတၢ်အူတၢ်ပီလၢအဆူကတၢၢ်တဘ့ၣ်နီၤ. ပှၢ်ဒီဘ့ၣ်န့ၣ်အလိၤဒီး အ့ကွဲးဒီးအ့ကွဲးလဲၤလဲၤယၤနီၤ. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ, ကၠီၤကွံန့ၣ်ထုးထီၣ်ဝဲဒၣ်ဒီဘ့ၣ်န့ၣ်ဝံၤဒီး ကွံာ်ဃီၤတီတီတၢ်တဒုန့ၣ်ဝံၤဒီး ဘၣ်တီတီတၢ်တဒုန့ၣ်အသးဒီးအသးဝံၤဒီး ပှၢ်တၢ်တဒုန့ၣ်ရံးလီၤမးယီၤပူၤဒီး တၢ်တဒုန့ၣ်ရံးလီၤမးယီၤပူၤဝံၤဒီး လံဝံန့ၣ်လီၤလၢသးကလီၤပှီၢ်ယဲနီၤ. လံဝံန့ၣ်သးကလီၤပှီၢ်ဝံၤဒီး ပှၢ် ကၠီၤကွံဒီးကူနူန့ၣ်တဲဒၣ် အခွါမၤမ့ၢ်ချ့ မၤမ့ၢ်ချ့ ဟဲက့ၤစံၣ်ထီၣ် ဟဲက့ၤစံၣ်ထီၣ်ကၠီၤဒီးလၢၢ်ဖျၢၣ်န့ၣ်. ဖဲန့ၣ်ဝံၤဒီးတၢ်တဲဝဲဒၣ်နီၤ, အဝဲဒၣ် အဝဲသ့ၣ်သၢဂၤန့ၣ် ဟဲက့ၤစံၣ်ထီၣ် စံၣ်ထီၣ်မ့ၢ်စံၣ်ထီၣ် စံၣ်ထီၣ်ဘၣ်ဟဲက့ၤစံၣ်ထီၣ်န့ၣ်ဖးယံၤနီၤ. လ့ဒုးလီၤပှီၢ်လၢအလီၢ်ခံလီၤနီၤ. စံၣ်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  ဟဲက့ၤစံၣ်ထီၣ်မ့ၢ်စံၣ်ထီၣ် စံၣ်ထီၣ်မ့ၢ်စံၣ်ထီၣ်နီၤ. စံၣ်ထီၣ်စံၣ်ထီၣ်စံၣ်ထီၣ်ဝံၤဒီး ပမ့ၢ်တဲန့ၣ် အဝဲသ့ၣ်န့ၣ် ဟဲက့ၤစံၣ်ထီၣ်ဒၣ်တုၤလၢလ့ခိၣ်ဒိၣ်ယဲနီၤ. ဟဲက့ၤထီၣ်စံၣ်တုၤလၢလ့ခိၣ်ဒိၣ်ဒီး တၢ်တဲဝဲဒၣ် လ့တဘ့ၣ်န့ၣ်သ့ၣ်လီၤပှီၢ်မးယီၤပူၤဒီး ဖဲန့ၣ်ဝံၤပှၢ် ဖဲန့ၣ်ဝံၤဒီး ကၠီၤကွံန့ၣ် စံးဖဒၣ်ကူနူဒီးမုၢ်န့ၣ် ဖဲလဲၣ်သးကကွၢ်စၢၤဝဲလၢၢ်ဖျၢၣ်န့ၣ်ထံၣ် ကၠီၤကွံဒီးကူနူန့ၣ် ကွၢ်ဒၣ်လၢၢ်ဖျၢၣ်န့ၣ်ဝံၤဒီးပှၢ်နီၤ. ကၠီၤကွံန့ၣ် ကွၢ်ဒၣ်လၢၢ်ဖျၢၣ်ဝံၤဒီး ကၠီၤကွံန့ၣ်သ့ၣ်ညါတၢ်လံနီၤ. ပှၢ်လၢၢ်တဖျၢၣ်ဒီးလၢၢ်ဂ့ၤလၢၢ်ဝါနီၤ. လၢၢ်တဖျၢၣ်ဒီးအိၣ်ဒီးအစိအကမီၤမ့ၢ်နီၤ. တၢ်လၢတၢ်ဝံတၢ်နါလၢ သုတထံၣ်လၢအတၢ်လိၣ်ကဲထီၣ်သးလၢဒ်သိးအဒိ တၢ်ဝံတၢ်နါသ့ၣ်တဖၣ်န့ၣ် လိၣ်ကဲထီၣ်သးလၢပှၤကူပှၤကညီနီၤ. နမ့ၢ်ကွၢ်လီၤလၢၢ်တဖျၢၣ်န့ၣ် နထံၣ်တဘၣ်ဃီလီၤနီၤ. ဘၣ်ဆၣ်သနာ်က့ဒီး မ့မ့ၢ်လၢကၠီၤကွံအဂီၢ်ဒီး တမ့ၢ်တၢ်နီတမံၤဘၣ်နီၤ. ကၠီၤကွံဒံးဒၣ် ဒ်သိးလၢအဖုဟ့ၣ်လံၤအီၤ ပကၠီတဘိန့ၣ် တၢ်မ့ၢ်ကဲထီၣ်နာ်က့အသးဖဲလဲၣ်ထဲလဲၣ်ထဲလဲၣ် တၢ်မ့ၢ်လိၣ်နာ်က့အသးထဲလဲၣ်ထဲလဲၣ်န့ၣ်နီၤ. ကၠီၤကွံန့ၣ် ကွၢ်ဒၣ်ဖျါဒီးဖျါလီၤ. အဃိန့ၣ် ကၠီၤကွံဒံးတဲဘၣ်ဒၣ်သကိးခဲန့ၣ်ကဲနီၤ. လၢၢ်တဖျၢၣ်န့ၣ် သုဟံးပာ်သုနီၤ. လၢၢ်တဖျၢၣ်န့ၣ်နီၤ အတၢ်ဂ့ၤဝဲဒၣ်လၢ တၢ်ဝံတၢ်နါ တၢ်ဝံတၢ်ကျါဘၣ်ဃးလၢတၢ်ဒူတၢ်ကိးနီၤ. မ့တမ့ၢ်တၢ်ဝံတၢ်နါတကလုာ်လၢအတၢ်လိၣ်ကဲထီၣ်သးလၢပှၤကူပှၤကညီ မ့တမ့ၢ်ဘၣ်န့ၣ်နီၤ တၢ်ဝံတၢ်နါသ့ၣ်တဖၣ်လၢတၢ်ဟဲလိၣ်ကဲထီၣ်သးတၢ်တမံၤဂ့ၤတမံၤဂ့ၤနီၤ. နကွၢ်လီၤလၢလၢၢ်တဖျၢၣ်န့ၣ်နီၤ တၢ်ကဲထီၣ်တၢ်ဖျါလၢအမိၢ်ပှၢ်အခံအဂီၤတဘျီဃီလီၤနီၤ. ဖဲန့ၣ်ဝံၤဒီး ကၠီၤကွံဒီးကူနူန့ၣ် တဲဒၣ်ဒီးခွါ ဒီးနတဟံးဃာ်အီၤ. ဖဲန့ၣ်ဝံၤဒီး ကၠီၤကွံန့ၣ်တဲဒၣ် တဲမးယၤ မ့ၢ်ယုၢ်ဒီးကူနူန့ၣ်တဲဘၣ်ဒၣ် ကၠီၤကွံန့ၣ်ဒီးခွါ နတဟံးဃာ်ဝဲဒၣ်လၢၢ်တဖျၢၣ်အံၤအီၤ. နမ့ၢ်ဟံးဃာ်ဒီးကကူညါကးသ့. ဖဲန့ၣ်ဝံၤဒီး မ့မ့ၢ်လၢကၠီၤကွံအတဲဒၣ်သးဝဲဒၣ်အံၤ သးတလိၣ်ဘၣ်ဘၣ်မး. အဃိန့ၣ် သးဝဲဒၣ်အံၤဒီး သးတလိၣ်ဘၣ်ဘၣ်မး. အဃိန့ၣ်ဒီး အဝဲတတဲပၠးဒၣ်လၢအကဆူးကတံၤခဲလၢာ်ခဲဆ့ယံၤဘၣ်နီၤ. အဃိန့ၣ် အဝဲတဲဘၣ်ဒၣ်သကိး တဲဘၣ်ဒၣ် ဒီး သးတလိၣ်ဘၣ်ဘၣ်န့ၣ်နီၤ ခီဖျိလၢသးဝဲဒၣ်သးပကၠီဝံၤလံမး. အဃိန့ၣ်ဒီး သုခံဂၤန့ၣ်ဒီး သု မ့မ့ၢ်လၢကၠီၤကူနူအီၤဒီး ပမ့ၢ်တဲန့ၣ် အဝဲအသးဒ့ဒီညီအဃိန့ၣ် ကၠီၤကွံန့ၣ်မၢဝဲဒၣ်တၢ်ဟံးဃာ်ဝဲဒၣ်နီၤ. ဖဲန့ၣ်ဝံၤဒီးတဲဒၣ် သုမ့ၢ်ထံၣ်ဒၣ် ပမ့ၢ် မ့ၢ်ဘၣ်လၢမုၢ်နၤခီနီၤ ပှၤကညီတဂၤအံၤတဂၤအံၤ တၢ်မ့ၢ်ဟဲကဲထီၣ်သးလၢပှၤကညီအဃိန့ၣ် နကွၢ်လီၤဖဲလၢၢ်တဖျၢၣ်နီၤ ဘၣ်သ့ၣ်န့ၣ်ထံၣ်တဘျီဃီလီၤနီၤ အမိၢ်ပှၢ်အခံအဂီၤန့ၣ် ကဆီတလဲက့ၤတဘျီဃီလီၤမး. ဖဲန့ၣ်ဝံၤဒီး အဝဲသ့ၣ်ခံဂၤန့ၣ် မၤန့ၢ်ဝဲဒၣ် ပမ့ၢ်တဲလၢၢ်တဖျၢၣ်န့ၣ်ဝံၤ ပှၢ်သ့ၣ်သူၣ်ခုသးခုနီၤ ဖဲဘၣ်န့ၢ်ဝဲဒၣ်လၢၢ်တဖျၢၣ်န့ၣ်ဝံၤနီၤ ပှၢ်တပှၢ်န့ၣ် အဝဲဒၣ်တူၢ်ဘၣ်လီၤအခိၣ်ကဖိလီၤသ့ၣ်တဖၣ်န့ၣ် လီၤမၢ်ကၠီၣ်နီၤ. အဝဲသ့ၣ်န့ၣ် တူၢ်ဘၣ်လီၤလၢအပှၢ်တပှၢ်အံၤန့ၣ် ခီဖျိလၢတၢ်တဒုအိၣ်လီၤမၢ်နီၤ. ဖဲန့ၣ်ဝံၤဒီး ဒ်လဲၣ်ဒ်လဲၣ်ဂ့ၤဒီး မ့ၢ်တၢ်ဆၣ်ဖိကီၢ်ဖိလၢအဒူအဃိအိၣ်လၢာ်လံဧါ တအိၣ်လၢာ်ဧါ ဒ်သိးတၢ်ဝံတၢ်နါအိၣ်ဒံးဧါ တအိၣ်ဒံးဧါန့ၣ် ကၠီကွံန့ၣ် အဲၣ်ဒိးမၤကွၢ်စၢၤဝဲဝဲမး. ဖဲန့ၣ်ဝံၤန့ၣ် ကၠီကွံန့ၣ် တဲဘၣ်ဒၣ်သကိးခွါဧၢနီၤ, တချုးလၢပကလဲၤဆူညါဒံးဘၣ်န့ၣ်နီၤ သးအဲၣ်ဒိးမၤကွၢ်တၢ်တက့ၢ်နၤ. ဒ်သိးလၢ မ့ၢ်တၢ်ဝံတၢ်နါ ဆၣ်ဖိကီၢ်ဖိလၢအဒူအဃိ တၢ်ဝံတၢ်နါသ့ၣ်တဖၣ်န့ၣ်မ့ၢ် ဒ်သိး လၢပှၢ်တပှၢ်အပူၤန့ၣ် မ့ၢ်အလၢာ်အစ့ခဲလၢာ်လံဧါနီၤ. မ့ၢ်တလၢာ်တစ့ဒံးဘၣ်ဒီး ပကလဲၤဆူညါဒီး တမ့ၢ်လၢပလဲၤကန့ၢ်ဒံးဘၣ်မး. အဃိန့ၣ်ဒီး သုကဘၣ်ဟ့ၣ်သးတၢ်ဆၢကတီၢ်တက့ၢ်နီၤ ဒ်သိးလၢသးကမၤကွၢ်စၢၤဝဲနီၤ. ဖဲန့ၣ်ဝံၤဒီး ကူနူဒီးမုၢ်ဟံၣ်န့ၣ် တဲအၢခွါဒီး ကကန့ၣ်ဒီးကန့ၣ် သုဘၣ်နီတမံၤဘၣ်. ဖဲန့ၣ်ဝံၤဒီး ကၠီကွံန့ၣ် အဝဲဒၣ်ထုးထီၣ်ဒၣ်တၢ်လၢအထၢၣ်ပူၤနီၤ ထုးထီၣ်တၢ်ဘီဒီး ဘံၣ်လီၤဝဲဒၣ်အမဲာ်န့ၣ်နီၤ ဘံၣ်လီၤဝဲဒၣ်အမဲာ်ဝံၤ ရူးထီၣ်ဝဲဒၣ်ဒီးတၢ်အူတၢ်ပီလၢအဖုမၤလိအီၤလၢ အဝဲဒၣ်အနီၢ်ဆံးခါလၢ တချုးလၢအမိၢ်သံဒံးဘၣ်နီၤ အဝဲရူးလီၤဒၣ်တၢ်အူတၢ်ပီန့ၣ် ရူးမ့ၢ်ရူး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  ဘံၣ်လီၤဝဲဒၣ်အမဲာ်ဒ်ဖဲန့ၣ် ဘၣ်အိၣ်မးယါမံးနံး 30 ယါနီၤ ပမ့ၢ်တဲတၢ်ကတိၤလၢ လၢလၢက့က့မး အိၣ်မးယါမံးနံး 30 ယါနီၤ. ဖဲအဝဲဘံၣ်လီၤယါမဲာ်နီၤ ပှၢ်သ့ၣ်ညါဝဲဒၣ်လံ ပှၢ်တပှၢ်အံၤဒီး တၢ်ပျီတၢ်ဆံးခဲလၢာ်ခဲဆ့လံနီၤ. အဃိန့ၣ်ဝံၤဒီး တကးဒံးဘၣ်န့ၣ်နီၤ တချုးလၢအဝဲဒၣ် ဘံၣ်လီၤအမဲာ်ဘၣ်န့ၣ်နီၤ အဝဲထံၣ်ဒၣ် ဒ်သိးပှၢ်ကစၢ်မုၢ်ဃါကစၢ်ယဲၢ်သ့ၣ်နီၤ ဖဲန့ၣ်ဝံၤတၢ်ဟဲဖျါထီၣ်လၢအမဲာ်ညါဝဲတၢ်တဲအီၤဒ်န့ၣ်နီၤ. ကဲနီၤ အတၢ်ကိးလၢ ခွါကွံ ခွါကွံနီၤ ကဲနီၤ ဖိဒိၣ်ခွါခွါကွံနီၤ ခဲဒုး လၢညါကၢၤန့ၣ် နမ့ၢ်လဲၤန့ၣ် နကတိၢ်ဒီးဒူသဝီတဖျၢၣ်နီၤ ဒူသဝီတဖျၢၣ်န့ၣ်နီၤ အကဲဝဲဒၣ် ဒူသဝီတဖျၢၣ်န့ၣ်ဒီး ကဲဝဲဒၣ်ပှၤကူပှၤကညီလီၤ. ဘၣ်ဆၣ်သနာ်က့ အတၢ်တမ့ၢ်ပှၤကူပှၤကညီဒ်သိးသုဘၣ်နီၤ အတၢ်ကဲက့ၤဒ်သိးတၢ်ဝံတၢ်ကလၤနီၤ အဃိန့ၣ် အတၢ်လဲၤတသ့က့ၤတသ့ဘၣ်နီၤ အဃိန့ၣ် လၢဒူသဝီတဖျၢၣ်န့ၣ်အပူၤန့ၣ် အိၣ်ဝဲဒၣ်ဒီး သရၣ်တဂၤနီၤ သရၣ်တဂၤန့ၣ် သံလံ ဘၣ်ဆၣ်သနာ်က့န့ၣ်နီၤ အဝဲဒၣ်ဒုးဃာ်န့ၢ်က့ၤဝဲဒၣ် ပှၤကူပှၤကညီအကလုာ်ကလၢ်နီၤ ဘၣ်ဆၣ်သနာ်က့ သရၣ်တဂၤန့ၣ် အိၣ်ဝဲဒၣ်ဖဲတၢ်လီၢ်တတီၤလီၤနီၤ. အဃိန့ၣ် နမ့ၢ်လဲၤဒီး လဲၤမၤပူၤဖျဲးထီၣ်က့ၤဝဲဒၣ် ပှၤဒူဖိသဝီဖိလၢအဘၣ်တၢ်နးတၢ်ဖှီၣ်သ့ၣ်တဖၣ်န့ၣ်နီၤ ဒ်သိးသးဝဲဒၣ်ဒီး အိၣ်ဒၣ်သးတဲပၠးနၤယဲလီၤနီၤ အဃိန့ၣ် ဒ်သိးလၢသးကလဲၤ မၢဝဲဒၣ်နလဲၤမၤစၢၤလၢသးကတဲပၠးနၤ အပူၤ အကဆူးအကတံာ်ခဲလၢာ်ဒီး တမ့ၢ်လၢသးတဲပၠးနၤသ့ဘၣ်နီၤ. အဃိန့ၣ် သးတဲပၠးနၤ နမ့ၢ်လဲၤလၢဆူမဲာ်ညါန့ၣ်နီၤ နကထံၣ်ဝဲဒၣ်ဒူသဝီတဖျၢၣ် အဃိန့ၣ် လဲၤဒီးမၤစၢၤဝဲဒၣ်ပှၤကူပှၤကညီသ့ၣ်တဖၣ်န့ၣ်နီၤ ဒ်သိးလၢအတၢ်ကလၤသ့ၣ်တဖၣ်န့ၣ် ကက့ၤဘၣ်က့ၤဒၣ်မုာ်မုာ်ခုၣ်ခုၣ်ဒီး သုတအိၣ်ဘၣ်ဖဲ ဒူသဝီတဖျၢၣ်န့ၣ် လီၤစိၤလီၤထီတဂ့ၤနီၤ. ဖဲန့ၣ်ဝံၤဘၣ်န့ၣ် ဘၣ်ဒီးတကးဒံးဘၣ်န့ၣ် သ့ၣ်ကစၢ်ဝၣ်ကစၢ်မုၢ်ဃါကစၢ်တဲအီၤ ဒ်သိးလၢတၢ်အၢတၢ်သီလၢပှၢ်တပှၢ်အပူၤန့ၣ် လီၤမၢ်ကၠီလံနီၤ. အဃိန့ၣ် ပှၤဒူဖိသဝီဖိလၢခံလၢလာ် မ့ၢ်ဃုခးထီၣ်န့ၣ် ဟဲဃုအသ့လံနီၤ. အဃိန့ၣ် တၢ်ကီတၢ်ခဲတဘၣ်နီတမံၤလၢၤဘၣ်. ဖဲန့ၣ်ဝံၤန့ၣ် ဖဲ အဝဲဒၣ်ဘံၣ်လီၤမဲာ်အိၣ်တတီၤဖိဝံၤဒီး မုၢ်ဃါသ့ၣ်ကစၢ်ဝၣ်ကစၢ်ဆၢန့ၣ် လီၤမၢ်က့ၤကၠီနီၤ. လီၤမၢ်က့ၤကၠီဝံၤဒီး တၢ်တဲဒၣ်နီၤ ကၠီကွံန့ၣ် အဝဲဒၣ်နီၣ်ထီၣ်က့ၤသး နီၣ်ထီၣ်က့ၤသးဝံၤဒီး ဆိကမိၣ်ဝဲဒၣ်အီၤ ပမ့ၢ်လဲၤလၢညါကၢၤန့ၣ် ပကတိၢ်ဒီးတၢ်တမံၤမးနီၤ. ဖဲန့ၣ်ဝံၤသကိးမုၢ်ယုၢ်ဒီး ကူနူန့ၣ်ကၠီ ဒီးဝ့ၢ်ခွါ ကၠီလီၤဟီ ဒီးနဘံၣ်လီၤမဲာ်ကဲတၢ်အၢတၢ်သီအိၣ်ဒံးတမံၤမံၤဒံးဧါ. ဖဲန့ၣ်ဝံၤဒီး ကၠီကွံန့ၣ် တဲဘၣ်ဝဲဒၣ်သကိးန့ၣ် ကဲနီၤခွါဧၢနီၤ တၢ်အၢတၢ်သီဒီး တအိၣ်လၢၤနီတမံၤဘၣ်နီၤ လၢပှၢ်တဘ့ၣ်အပူၤဒီး အဃိန့ၣ်ဒီး ဒ်လဲၣ်ဒ်လဲၣ်ဒီး တချုးလၢပကလဲၤဒံးဘၣ်န့ၣ်နီၤ ပမ့ၢ်လဲၤလၢဆူမဲာ်ညါဒီး ပကတိၢ်ဒီးတၢ်အၢတၢ်သီဒံးနီၤ. အဃိန့ၣ်ဒီး တချုးလၢပကလဲၤဒံးဘၣ်န့ၣ် ပကဘၣ်မံအိၣ်တ့ၢ်ဖဲပှၢ်တပှၢ်အပူၤတသွါခံသွါသ့နီၤ ဒ်သိးလၢ ပကဘၣ်မံထီၣ်ဂံၢ်ထီၣ်ဘါနီၤ လၢတၢ်တနၤခံနၤသၢနၤအတီၢ်ပူၤဒီး ဒ်သိးလၢပတမံဘၣ်ဘျဲးဘျဲးယံၢ်ဘၣ် ဒီးတကးဒံးဘၣ်န့ၣ် ပအိၣ်ခိးခိးခးဝဲဒၣ်ဒီးတၢ်ဝံတၢ်နါသ့ၣ်တဖၣ်အံၤအဃိန့ၣ် ပမံဘၣ်တဘျဲးဘၣ်အဃိန့ၣ် ဘၣ်သ့ၣ်သ့ၣ်လၢ ပဂံၢ်ပဘါတအိၣ်ကဲၣ်ဆိးဘၣ်နီၤ. အဃိန့ၣ် ပကဘၣ်မံအိၣ်ဘှံးဖဲတသီခံသီ ဒီးဃုအီၣ်ဃးအီၣ်ဆၣ်ဖိကီၢ်ဖိတသီခံသီယါနီၤ. အဃိန့ၣ် ဒ်သိးလၢပဂံၢ်ပဘါမ့ၢ်ထီၣ် လၢထီၣ်ပှဲၤထီၣ်ကၠၢ်ကၠၢ်နးနးဒီး ပကဆဲးလဲၤပတၢ်လဲၤယါနီၤ. ဖဲန့ၣ်ဝံၤဒီး ကူနူဒီးမုၢ်ယုၢ်န့ၣ် ဒွးဒၣ်ကၠီကွံတဲန့ၣ်လိၤ ဖဲန့ၣ်တဲဒၣ် ဒီးခွါ ဒီးနဒွး နဆိကမိၣ်မ့မ့ၢ်ကၠၢ်န့ၣ်ဒီးကၠၢ်န့ၣ်သ့နီၤ. ဒီးပမ့ၢ်ဘၣ်မံအိၣ်တ့ၢ်ဖဲဒီးတသီခံသီပကမံယါနီၤ. အဃိန့ၣ် ဒ်လဲၣ်ဒ်လဲၣ်ဒီး မုၢ်ဘူးကဟါလီၤလံယဲလံ. အဃိန့ၣ် ပကဟံးန့ၢ်ဝဲဒၣ်သ့ၣ်မုၢ်ဃိဝါဒီး ပကတ့ထီၣ်ဝဲဒၣ်ဒဲယါနီၤ. နာ်က့အဝဲသ့ၣ်န့ၣ် မ့မံဒၣ်လၢသ့ၣ်ခီၣ်ထံးသ့ၣ်န့ၣ်လီၤနီၤ. ဘၣ်ဆၣ်နာ်က့ဒီး အဝဲသ့ၣ်သၢန့ၣ် ပာ်လီၤသးလၢကမံလၢသ့ၣ်ခံလီၤ. အဝဲဒၣ်ပာ်လီၤသးလၢကမံလၢသ့ၣ်ခံဝံၤဒီး အဝဲသ့ၣ်န့ၣ် လဲၤကျီသ့ၣ်ကျီဝါနီၤ. ကျီသ့ၣ်ကျီဝါဝံၤတ့ထီၣ်ဝဲဒၣ် ဒဲကၠၢ်ကၠၢ်နးနးဝံၤဒီးပှၢ်နီၤ. အဝဲသ့ၣ်သၢန့ၣ် မုၢ်ဟါလီၤဝံၤဒီး ပမ့ၢ်တဲလၢအချ့နီၤ အဝဲသ့ၣ်အီၣ်တၢ်အီတၢ်ဝံၤဝံၤဒီး ဝံထီၣ်တၢ်ဒီး ထံတကပၤဝံၤဒီး ဝံထီၣ်တၢ်ဒီး ဝၣ်ပီၤတဂၤဒီးပီၤဝံၤထီၣ်ဝဲဒၣ်လၢသ့ၣ်ခံနီၤ. ထီၣ်ဝဲဒၣ်လၢသ့ၣ်ခံဝံၤဒီး တၢ်တဲဝဲဒၣ်နီၤ တချုးလၢအဝဲသ့ၣ်ထီၣ်လၢသ့ၣ်ခံဒံးဘၣ်န့ၣ်နီၤ ဒ်သိးအညီနုၢ်အသိးလီၤ. တၢ်တဲဒၣ်ကၠီကွံန့ၣ် အဝဲဒၣ် တချုးလၢဟးတၢ်ကထီၣ်မံတၢ်တဂၤ တတီၤဂ့ၤတတီၤဂ့ၤ မၤတၢ်တတီၤဂ့ၤတတီၤဂ့ၤန့ၣ် အဝဲဒၣ်ကဝီၤလီၤဝဲဒၣ်စ့ၢ်ကီးနီၤ. ကဝီၤလီၤဝဲဒၣ်စ့ၢ်ကီးဝးဝးဝဲဒၣ်သ့ၣ်တခိၣ်လၢအဝဲဒၣ်ကလဲၤထီၣ်မံန့ၣ်နီၤ. ဝံၤဝံၤန့ၣ် အဝဲသ့ၣ်သၢဂၤန့ၣ် ထီၣ်မံဝဲဒၣ်လၢသ့ၣ်ခံန့ၣ်နီၤ. ထီၣ်မံဝဲဒၣ်လၢသ့ၣ်ခံဝံၤဒီး တချုးလၢမံဒံးဘၣ်န့ၣ်နီၤ ကၠီကွံန့ၣ် တဲဘၣ်ဝဲဒၣ် ဃ ဃ့ထီၣ်ဒၣ်တၢ်ဒ်နီၤ, သ့ၣ်ကစၢ်ဝၣ်ကစၢ်လၢၢ်ကစၢ်လ့ကစၢ်ဧၢနီၤ, တနၤညါအံၤဒီး ပျဲမံပှၤမုာ်မုာ်ခုၣ်ခုၣ်န့ၣ်တက့ၢ်နီၤ. ဝံၤဘၣ်န့ၣ် အဝဲသ့ၣ်သၢဂၤန့ၣ် တီၢ်လီၤဝံၤဒီးမံနီၤ, မံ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 ဝံၤဒီး တၢ်တဲဝဲဒၣ်နီၤ, မံဝံၤဒီး အဝဲသ့ၣ်န့ၣ် မုၢ်မ့ၢ်ဆ့ၣ်ထီၣ်ဝံၤဒီး ကဆဲးလဲၤကဒီးအတၢ်လဲၤလီၤနီၤ. အဃိန့ၣ်ဒီး အကူး part 3 ဒီး ယကပာ်ပစံးပစၢၤဖဲလီၤနီၤ, ဒီးပကထံၣ်လိာ်ပသးကဒီးလၢ part 4 နီၤ. အဃိန့ၣ်ဒီး ခီဖျိလၢဖုသးပှၢ်န့ၣ် အဝဲဒၣ်တဲဘၣ်ယၤတုၤဖဲအံၤဒံးလီၤ. အဃိန့ၣ် ယတဲဘၣ်သုတုၤဖဲအံၤဒံးလီၤ. အဃိန့ၣ် မ့ၢ်ဘၣ်လၢတၢ်အဲၣ်ဒီး ယသကိးလၢခဲပူၤတဂၤန့ၣ်ဒီး တဆၢန့ၢ်ယၤဒံးဘၣ်နီၤ. အဝဲတဲယၤလၢခဲန့ၣ် တၢ်တချုးဒံးဘၣ်တစဲးမး. အဃိန့ၣ်ဒီး သုသ့ၣ်ညါတၢ်လီၤ အိၣ်လၢခဲပူၤဒီး Wi-Fi သ့ၣ် တဂ့ၤထဲန့ၣ်တဲဘၣ်အဃိန့ၣ်, အဃိန့ၣ် အဝဲမ့ၢ်ဆှၢန့ၢ်ယၤမးဒီး ယတဲန့ၢ်သုသ့လီၤနီၤ. ခဲအံၤဒီး အတဆှၢန့ၢ်ယၤဒံးဘၣ်နီၤ. အဃိန့ၣ်ဒီး ယဘၣ်အိၣ်ခိးဒံးမး, ဖဲယအိၣ်ခိးအဆၢကတီၢ်ဒီး ဖုသးပှၢ်န့ၣ် မ့ၢ်တဲပၠးန့ၢ်ယၤဒီး မ့ၢ်တဲပၠးန့ၢ်ယၤ တၢ်အူတၢ်ပီလၢမိၤဆိပိာ်လိာ်သးခံဒီး ယတဲပၠးဆိန့ၢ်သုယါနီၤ. အဃိန့ၣ်သုတၢ်ဘျုးဖးဒိၣ် လၢသုအဲၣ်ဒိးကနၣ်ဝဲဒၣ်ယတၢ်လၢပျၢၤနီၤ.